วัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိၢ်လိာ်သးဒီးယၤကၠီၤဒၣ်ယါဒီးလံနီၤ. တဂီၤညါဒုး ပကလဲၤဂုာ်ပဒီပုၢ်ဝဲၢ်လၢပကျိာ်မးနီၤ, လၢပဃုာ်လၢပကျိာ်နီၤ. ပဃုာ်ဒီး ဘုတအိၣ်ဘၣ်ဒီပုၢ်ဝဲၢ် အိၣ်မူဂ့ၤထဲကျါနီၤနီၤ. ပကလဲၤဂုာ်ပဒီပုၢ်ဝဲၢ် ပဒီပုၢ်ဝဲၢ်မ့ၢ်သးထံၣ်လၢပလဲၤလၢပကျိာ်မး. တနံၤညါဒုး ပကလဲၤလၢကျိာ်လီၤ ဒီပုၢ်ဝဲၢ် ပကလဲၤဃုအီၣ်လိာ်ဒီးတၢ်ဒိးတၢ်လၣ်နီၤဃုမးနီၤ. လၢပကလဲၤကွၢ်ပမူဂံၢ်သၣ်လံဧါဒီး လၢဒ်အကဲ မ့မ့ၢ်လၢပဟဲလၢကျဲဒုး မူခိၣ်စူၤအါ ဆူမီၤယုၢ်တဘၣ်ဘၣ်ဒီပုၢ်ဝဲၢ်နီၤ, ဆူနၢၤတၢ်တဘၣ်ဒံးဘၣ်. ပလဲၤဃုပဒီပုၢ်ဝဲၢ်ယုၢ်တသ့ဝဲဒံးဘၣ်, မ့မ့ၢ်လၢတၢ်မ့ၢ်ယီၤဒုးဃုဘၣ်နီၤဃုမးနီၤ. လၢဒ်အကဲ ပကလဲၤပဝဲအီၣ်တၢ်ဒီးထံဒိၣ်ကလၢာ်နီၤ. ကဲဒီပုၢ်ဝဲၢ် ပလဲၤဘၣ်တကိးလၢကျိာ်နီၤ, ပလဲၤကွၢ်ဝဲဒ် ပတၢ်ဖိတၢ်လံၤဖးဒိၣ်လံအဃုမးနီၤ. လဲၤဘၣ်တကိးဒီပုၢ်ဝဲၢ် ဘၣ်တီၤန့ၣ် ကထံၣ်အိၣ်လၢတကူဘၣ်ကွဲးနီၤ. တၢ်ဘျဲမး. တၢ်ဘျဲမး အဘၣ်မုာ်နီၤ. အလၢကျိာ်ဒ်တၢ်ဒိးတၢ်လၣ် အိၣ်ဒ်အဃုမးနီၤ. ကဲဒီပုၢ်ဝဲၢ် လဲၤဘၣ်တကိးလၢကျိာ်နီၤ, ဂုာ်ဘၣ်တကိးတၢ်ဒိးတၢ်လၣ်, မ့ၢ်ညါဒုး ဂုာ်တၢ်ဒိးတၢ်လၣ်လီၤနီၤ. တၢ်လူၤတၢ်ကျီဖျါဂ့ၤမး, မူခိၣ်စူၤဖးဒိၣ်မးဒုး, တခါအံၤဒုးကဆှီဒီးကယီကယီလံနီၤ ဒီပုၢ်ဝဲၢ်, လဲၤဃုဘၣ်တကိးတၢ်ဒိးနီၤ. ဒီပုၢ်ဝဲၢ် ပလဲၤလၢကျိာ်ကန့ၢ်ဧါ နကွၢ်ကွၢ်န့ၣ်, ထံဆူၣ်လဲၣ်, ထံဖးဒိၣ်နီၤ ကဘၣ်, ယလဲၤခီဘူၣ်ဝဲလဲၣ်. ညီ လဲၤဘူၣ်ဘၣ်, ဘၣ်ခီကလီၤ. ပသွံၣ်ဖိလဲၤခီန့ၢ်ဘၣ်နီၤ ကဘၣ်အၢအကျိာ်ထွံၣ်နီၤ. ဟါ, ထံဆူၣ်ယခီတဘူၣ်ဘၣ်ယဲ. မ့ၢ်ဘၣ်, ယဲ, ယမ့ၢ်နဂဲၤခီဖဲအံၤလီၤ ယဲဒၣ်. အမ့ၢ်နခီလီၤ ခီလီၤ ခီလီၤတဲဒၣ်. ဘၣ်လဲၤခီလၢချ့ချ့နီၤ. မ့မ့ၢ်နမ့ၢ်လဲၤဘှဲဘှဲန့ၣ်ယၤ, ထံဆူၣ်လီၤဘျီဒီး လီၤသီလီၤသီ ယီၤထီၣ်ယီၤထီၣ်ယီၤထီၣ်, ယလဲၤဆၢထၢၣ်ပၠးမုၢ်ကီးယဲန့ၣ်ဒၣ်, နဘၣ်လဲၤခီဒီး, ကဲဒီပုၢ်ဝဲၢ် ပကလဲၤခီဆိထံဒ်နီၤ, အကဲဒ်ယမ့ၢ်လဲၤခီတဂၤဒ်သ့, ယကဘၣ်ကၠီန့ၢ်မးထၢၣ်, အကဲလၢပလဲၤ, ကဲဒီပုၢ်ဝဲၢ်နီၤ ပဟဲခီထံဂၤလံနီၤ ဝဲဒုး လီၤကၠီလီၤကၠီ, ယထံၣ်ဖိဟဲခီဝဲဒၣ်တဒုန့ၣ်, ဝဲဒုးန့ၣ် တၢ်ဝါတၢ်ဒံး ဟဲဝဲဘိဘၣ်, ဝဲဒုးဆိကမိၣ်ဒီး ပဟဲက့ၤဟဲကိးမူခိၣ်မ့ၢ်စူၤဖးဒိၣ်ဒီး ဟဲက့ၤခီထံန့ၣ်တဘဲလဲၣ်ကမိၣ်, မ့မ့ၢ်လၢထးတီၤဒီး, မ့မ့ၢ်လၢထံခံတီၤဒီး လဲၤထီၣ်န့ၢ်ဘၣ်ဒီပုၢ်ဝဲၢ်, ထံကမီၣ်မီၣ်အံၤဒီး, မ့ၢ်ဒၣ်တီၤဒီးခီနါထိးန့ၣ်နီၤ, အလဲၤဘၢဘၢန့ၢ်ဘၣ်ဒံးဧါ, ကဲဒီပုၢ်ဝဲၢ် ပလဲၤ ဘၣ်တကိးဒီးလၢကျိာ်ဒီးနီၤ ပလဲၤကွၢ်ဝဲတၢ်အီၣ်တၢ်အီတၢ်ဒိးတၢ်လၣ် ဖဲညါပတၢ်ဒိးတၢ်လၣ်ဒီး ဆိကမိၣ်ဒီး ဒီဒူၣ်လံမးကမိၣ်နီၤ, ပှၤဘၣ်တကိးနီၤ ဆိကမိၣ်န့ၣ် ထံၣ်ဒုးခဲကိးဟဲကူထံနီၤ, ယဲ အကိးနဟဲ, ဟဲကူဝဲဒၣ်, အကိးနဟဲ, တၢ်တုၤနၤ, တၢ်ပျိမဲ, တၢ်ပျိမဲတုၤလံ, လဲၤပလဲၤဘၣ်တကိးဒီပုၢ်ဝဲၢ်. ထံယူၤအဖးဒိၣ်ဒုး ယဆိကမိၣ်အထီနီၤကဘၣ်. ဘူးထီၣ်လၢကီၢ်လံနီၤ, ဘူးထီၣ်ကယီကယီလံနီၤ, ဘၣ်ဒံးဘၣ်ဖးယံ ဖးယံာ်ယံာ်နီၤ, လဲၤထီၣ်သ့, လဲၤထီၣ် တဒၣ်လဲာ်လံ ဒီပုၢ်ဒီဝဲၢ် ပကလဲၤခီဘၣ်တကိးထံနီၤ. မ့ၢ်ဟဲဃုအီၣ်ဒီပုၢ်ဒီဝဲၢ်တၢ်ဒိးတၢ်လၢ်လၢကျိးဒီး ဒီပုၢ်ဒီဝဲၢ် လဲၤဘၣ်တကိး, မုာ်မး. လဲၤတုၤလၢဒဲဒံးဘၣ် ဒီပုၢ်ဝဲၢ်. အိၣ်တမုာ်န့ၣ်ဘၣ်ဒီးတၢ်မၤ, မ့ၢ် လၢကွံာ်ကျိးန့ၣ် အိၣ်အမုာ်မး, လၢဒဲဂီၤထံးဒီးန့ၣ်အိၣ်, အဝဲ ဒဲအါထီၣ်ဒီးလၢန့ၣ်ဒီး, တၢ်ကပာ်လီၤန့ၣ်ဒုး အအိၣ်မုာ်လီၤတသ့, တဲလၢဘၣ်နီၤ, လီၤပီန့ၣ်နၤ လဲၤဘၣ်တကိးနီၤ ဒီပုၢ်ဒီဝဲၢ်. မ့မ့ၢ်ယၤ, မ့ၢ်တန့ၢ်အီၣ်ဘၣ်လီၤန့ၣ်, ဟဲကိၣ်တနံၤန့ၣ် တန့ၢ်အီၣ်နီတဒုဘၣ်, ဘၣ်ဒီးအစံၣ်ထီၣ်ဝံၤဒံးနီၤ, ဘၣ်ဒီးအစံၣ်ထီၣ်ဝံၤဒံးနီၤ, ဒီပုၢ်ဝဲၢ် မ့ၢ်ကရ့ၣ်, မ့ၢ်ကရ့ၣ်, အတၢ်ကျဲလၢ, မ့ၢ်အီၤ, မ့ၢ်, ကမ့ၢ်လၢပကျိးန့ၣ် ခုမ့ၢ်ကရ့ၣ်အီၤမး. တၢ်ကျိက့ၤမဲာ်ကျိနီၤ ဒီပုၢ်ဝဲၢ်, က့ၤမဲာ်ကျိဖိန့ၣ် က့ၤဖးဒိၣ်ညါက့နီၤ တၢ်သူဖးယါ. မ့ၢ်လၢတၢ်ယိၤဟီန့ၣ် ဘၣ်ခၣ်အိၣ်မး နီၢ်ခိပၤဧၢ, ထံကျိဖိတၢ်မ့ၢ်ယိၤထီၣ်ဘၣ်ခၣ်အါတပှၢ်. OK. တၢ်ကိၢ်လီၤဒီးကဘီကဘီဒံးနီၢ်ခိပၤ. ဘၣ်ခိၣ်မ့ၢ်ဂ့ၤဘၣ်, ဝဲက့ၤမ့ၢ်ဘၣ်လၢမူခိၣ်စူၤက့ၤခီထံကမ့ၢ်ဧါဒီး, မူခိၣ်စူၤလၢၤဘၣ်, ယၤယၤ. ကျဲခဲဘျံးဒီးနီၢ်ခိပၤ, အကစၢ်ကၢၢ်ဟီ. ကဲ ဒီပုၢ်ဒီဝဲၢ် ပကလဲၤထီၣ်သိၣ်လိသးလၢတကွံကျိးနီၤ, ယၤဘၣ်တကိးတၢ်ဒီးတၢ်လၢတနံၤညါ ကဒီးထီၣ်လံ ခဲခါ ပှၤဘၣ်ပကန့ၢ်အီၣ်ဘၣ်တၢ်ဒိးတၢ်လၢမံၤမံၤဧါနီၤ ဒီပုၢ်ဒီဝဲၢ်, ပဘၣ်တကိးနီၤ, တၢ်ဒိးတၢ်လၢအိၣ်ဘၣ်နီၢ်ကမိၣ်တၢ်လၢပကလဲၤထီၣ်ဒုးအီၣ်တၢ်လၢခးတီၤ, အိၣ်တကဲတမှဲၤန့ၣ်, အိၣ်တဝဲအိၣ်တအါဘၣ်, အိၣ်လၢယိၤခးတီၤ, လၢခးတီၤဒိၣ်အါကဲးလီၤ. တၢ်ကူၣ်ကဲ သူၣ်ဝဲလဲၤယုၢ်တဘၣ်နီၤ, ဒီး နဂၤကွံာ်ကျိာ်ဘၣ်လၢဆၢယုၢ်, ကစၢ်ကၢၣ် ဒိၣ်ခိၣ်တၢ်ဝဲ ပကလဲၤတိၤအီၣ်ဒီးဒိၣ်ခိၣ်တၢ်ဒီးပူၤ, အိၣ်လဲၤတိၤအီၣ်ဝံၤ, လဲၤတိၤအီၣ်ဒီး ဒိၣ်ခိၣ်တၢ် ပှ့ၤသၣ်မံလၢလၢဒီပုၢ်ဝဲၢ်, မ့ၢ်အီၤလၢကဘၣ်, ကစၢ်ကၢၣ် သရၣ်တိၤဒိၣ်ခိၣ်သးလံဒီပုၢ်ဒီဝဲၢ်, မ့ၢ်နကန့ၢ်အီၤယၤ ဝါ, ဒိၣ်ခိၣ်သးဒီးကွံာ်သူၣ်ကွံာ်သးလၢတီဒီပုၢ်ဝဲၢ်, ဒိၣ်ခိၣ်သးဒီဒူၣ်နီၤ ဒီပုၢ်ဝဲၢ်နီၤ ခါခါဒ်, လၢကျိာ်ပူၤဒ်နီၢ်ကမိၣ်နီၤ, ပတဟဲထီၣ်ဘၣ်က့ၤန့ၣ်, ပှၤဒိၣ်ခိၣ်သး, လူထးန့ၣ်ဒီဒူၣ်မး, မၤသၢဖျၢၣ်နီၤ. တၢ်ယံာ်ပှၤတဟဲတိၢ်ယံာ်ဘၣ်နီၤ, တၢ်ယံာ် တၢ်ယံာ်ပှၤဟဲတိၢ်ဒၣ်မ့ၢ်ယံာ်ဘၣ်, ဘူးဒီးဝဲလၢ, ဟဲလၢမုၢ်တဖဲမး ဒ်နီၢ်ကမိၣ်နီၤ, အအိၣ်ဒီးဖျၢၣ်နီၢ်ကဘၣ်, အိၣ်ဒီးဖျၢၣ်ယၤ ဝဲဖျၢၣ်တဂၤလံ, တနၢ်မၤဘူးတဂ့ၤ, စံၣ်တဘၣ်ဘၣ်, အအီၣ်ဒၣ်လၢထူၣ်ခံန့ၣ်, မၤနသးယန့ၣ်တဂ့ၤ, စံၣ်တဘၣ်ဘၣ် တၢ်ခဲအံၤ, အအိၣ်ဒၣ်ဝဲ, အီၣ်ကၠီတဂ့ၤ, ဖျၢၣ်လဲၤလဲၤလီၤ, ဟဲဖးဒိၣ်ဘၣ် မၤသ့အ့လ့ဝဲသးသူဒံး, ဒီးမ့ၢ်အံၤပှၤန့ၣ် ပမၤပ့ၢ်ကဘၣ်, ကျဲပ့ၢ်ပ့ၢ်န့ၣ်ခီမုၢ်, တီဒီးကသးတဲတဲလီၤ, တၢ်ဖျၢၣ်န့ၣ် နမ့ၢ်တိၢ်ဘျီလီၤဝဲလၢကွၢ်ပူၤယၤနီၢ်ကဘၣ်, တိၢ်ဝဲမ့ၢ်လီၤလီၤဒၣ်ဝဲ, ပှၤတိၢ်ဝဲနီတဂၤဘၣ်. ဝံၤဃီန့ၣ် တၢ်မံလဲၤလဲၤဖျဲးလဲၤလဲၤ, မၤဒိၣ်ခိၣ်တၢ်သၢဖျၢၣ်ကဲလီၤကါ, ဘၣ်, ထီၣ်ဒဲးလိာ်ဒီးတၢ်ဒိးလၢခးဒံး, အအိၣ်မ့ၢ်အဟီနတိၢ်ဒီးယကဝံကၢၤနၤ, ကဝံကဲယံဘၣ်, ကကၠီဖိမုၣ်ဖိခွါ, ကဲ ဒီပုၢ်ဒီဝဲၢ် ပကဲဘၣ်တကိးတၢ်ဒီးနီၤ, ယုၢ်အီၤ, ဒီပုၢ်ဝဲၢ်လီၤတဲ မတၤနီၢ်မ့ၢ်ဝဲပျံၤဖျၢၣ်ဒီး, ကွံထူၣ်ကစၢ်လီၤတိၤလီၤ, နကလဲၤလပံတဂ့ၤ, မ့ၢ်ဘၣ်, ယပျံၤအီၤဟဲ, ဘၣ်ယၤဘၣ်နၤ, အီဝံၣ်ဘၣ်, ဟၢ ဖျၢၣ်ကအံၣ်ပှၤဒီး, ယဖၢမးဆၢဖၢ, ကဲ ဒီပုၢ်ဝဲၢ်နီၤ ပခါဒ်ပထီၣ်တုၤလၢပတကွံကျိာ်တီလိၤဒံးနီၢ်ဃုမး, ပတကွံကျိာ်ဒ်ပဟဲထီၣ်ဘၣ်ဖးယံာ်လံ ဒီပုၢ်ဝဲၢ်နီၤ ကွၢ်ပတၢ်ခဲဒီးလၢ နီၢ်ဃုမးနီၤ, ကဲနတကွံကျိာ်လၢ တဲဒၣ်ကမၣ်ဧဲ, sorry, အကဲပှၤတကွံကျိာ်, အကဲပှၤတကွံကျိာ်ဘဲခဲထီၣ်လၢနီၤ. ဆိကမိၣ်သးလၢ အကဲညါခါဃၢၤတၢ်ဒီးကၢၣ်သံ. အကဲပှၤတၢ်ဒီးနီၤ. ရခဲပျံၤ. တဲဒၣ်ကမၣ် sorry လီၤနီၤ. အကဲပှၤတကွံကျိာ်ဘဲကစၢ်ကၢၣ် ဒီပုၢ်ဝဲၢ်နခွါလၢတကွံကျိာ် မ့ၢ်တကွံဒုး သးမံဒီဒူၣ် သးပှၢ်အီၤဒီဒူၣ်နီၤ ဒီပုၢ်ဝဲၢ် သးပှၢ်သးမံဒိၣ်ခိၣ်သးလဲၤတုၤကယၤကစၢ်ထဲမၤဒၣ်ဘၣ် အကစၢ်ကၢၣ် နီၢ်ခုမိၢ်နီၤ. ကဲဒီပုၢ်ဝဲၢ် ပကဒဲးအီၣ်နီၣ်ယိၤဖးဒိၣ်နီၤ နီၣ်ယိၤဖးဒိၣ်လၢဒီပုၢ်ဝဲၢ် အိၣ်တနီၤယဲနီၤ အိၣ်ဒူၣ်အိၣ်တအါဘၢၣ်ဘၢၣ်န့ၣ်ဘၣ်ဒီပုၢ်ဝဲၢ် ဝဲဒီးဒုးမဟါကိးဟဲထီၣ်ခါဒီး ပဟဲဒဲးအီၣ်တဘီနီၢ်ခုမိၢ်နီၤ. ဒဲးလူဟဲဃုအီၣ်ခုမိၢ်လိၣ် တၢတဝီန့ၣ် တၢတဝီန့ၣ် လၢကုကလးအီၣ်ဒ်ထီၣ်ခါန့ၣ်ဒီပုၢ်ဝဲၢ် ဘျီပတဟဲထီၣ်နီၢ်ခီၣ်လၢၤဘၣ် ဘၣ်ခဲထီၣ်လဲၣ်ဒီး နတဟဲထီၣ်နီၢ်ခီၣ်ဘျီဒုးနမူဟဲကျိာ်ပျီဝဲလဲၣ်နီၢ်ခုဘၣ်. ဝဲဒၣ် ကမိၣ်သးလၢ အကဲ တမ့ၢ်ကြဲးဒီးတမ့ၢ် ပှၤဟဲဒၣ်ဘၣ်ယံၤန့ၣ်နီၢ်ခုမိၢ်နီၤ ဟဲဒၣ်ဘၣ်ယံၤဒီးပှၤကျိာ်ခဲယုၢ်လီၤ. ဒီးအကဲပစိၤအါပျံၤ နီၢ်ယိၤဖးဒိၣ်ဒီဒူၣ်လီၤနီၢ်ခုမိၢ်. မ့ၢ်ဧါ ဘၣ်လဲၤကျဲတၢ်ပာ်န့ၣ်လၢန့ၣ်. ကျဲဖဲကဲခီလၢန့ၣ် ဒီပုၢ်ဝဲၢ်ဧၢ နီၣ်ယိၤဖးဒိၣ်လဲၤလဲၤလီၤနီၢ်ခုမိၢ်နီၤ. တမ့ၢ်နီၣ်ယိၤဖးဒိၣ်ဒုးစ့ၢ်ကီးခါထံၣ်ဒီးတကပၢလၢအဘၣ်လီၤဒီပုၢ်ဝဲၢ်. အလီၤဃဲၤလံ. အလီၤဃဲၤ. အသးပှၢ်ထီၣ်သ့ၣ်ညါဘၣ်. သးပှၢ်ဒ်သိးကၠီဒါ. မ့ၢ်ဝဲလဲၣ်နၤ. မ့ၢ်ဝဲ. ကၠီဒါညါဘီဘီဒီး. ညါဘီ, ညါဘီန့ၣ် ညါဘီလၢသးပှၢ်ထီၣ်. ဒီပုၢ်ဒီဝဲၢ်သိးထီၣ်တၢ်လံ နီၢ်ခုပၢ်သိးကအိၣ်ဘၣ်အါတီတီ. သိးအိၣ်ဝဲ. ဒိပၢ်ဧၢ, သိးတဘိဘိအံၤ ဒီပုၢ်ဒီဝဲၢ်ဧၢ, အကအံၣ်တၢ်လီၤအံၤ အဃုအံၣ်တၢ်လီၤအံၤ. ယဘၣ်တီၢ်သံအီၤနီၤ, အအံၣ်ပှၤမၤပ့ၢ်ဘၣ် အသးဒိၣ်မး. ဖီအံၤလံ ယဖီအံၤဘၣ်ဒီး သးဒီးကယၤ, ပကဒဲးအီၤလၢနီၣ်ယိၤခါဒိၣ်ဟီဒီပုၢ်ဝဲၢ် ပအီၣ်ဘၣ်နီၣ်ယိၤခါဒိၣ်ဘၣ်ဖးယံာ်လံ. နီၢ်ဖုမိၢ်နီၤ. ဘၣ်ဒီးအိၣ်ဝဲမုာ်တၢ်လီၢ်ယဲနီၤ. တၢ်ခဲဒၣ်, တၢ်ခဲလီၤဝဲအိၣ်ဒၣ်မး, ကျိာ်ကွံကျိာ်ဘ့ၣ်ကစၢ်သ့ၣ်ဟဲမၤပျီဝဲ. တၢ်ဒ့ဒ့ဘီၣ်ကပူၤလၢကုၢ်လီၤဒီပုၢ်ဒီဝဲၢ်. ဒီဒူၣ်နီၤဒီပုၢ်ဝဲၢ်, ပခးအဲၣ်နီၣ်ယိၤခါဒိၣ်, နီၣ်ယိၤခါဒိၣ်ဒီဒူၣ်နီၢ်ဖုမိၢ်နီၤ. ပကလဲၤလၢပကျိာ်ဘိခဲကိး, ပကွၢ်ဝဲဒ်ပတူၢ်ဘျၢလီၤတၢ်ဒိးတၢ်လၢ်ကျါမးမဲထီၣ်ကနီၢ်ဖုမိၢ်နီၤ. ခဲလၢာ်လံကဒီး. သ့ၣ်ညါဘၣ်ဒီး ဘၣ်လဲၤကွၢ်ပၠးဝါမး. ပမ့ၢ်တဟဲကျိာ်ပျီန့ၢ်နၤဘၣ်နီတဂၤဘၣ်ဒီး. ယဆိကမိၣ်ဒ်ယမံၤပှၢ်ဟဲကျိာ်ပျီဝဲ, ယမံၤပှၢ်န့ၣ်ခုမး, ခုယဲအဒိၣ်တၢ်အီၤဒီးဂ့ၤယဲ ယမံၤပှၢ်ပိာ်မုၣ်ပိာ်ခွါန့ၣ်. ဒီးဖိမုၣ်ဒိၣ်တၢ်ဂ့ၤဝဲန့ၣ်. မ့ၢ်ယၤ. မ့ၢ်ဝဲဒိၣ်တၢ်ဂ့ၤမးယဲလီၤ. ကးကီလီၤ. ဂ့ၤကးကီဘၣ် ဂ့ၤဖဲဘၣ်ဖဲကြၢး. ယဝဲကိးတၢ်ဒိးနၤလီၤ. ဒီဒူၣ်နီၤဒီပုၢ်ဝဲၢ်, တၢ်မ့ၢ်နီၣ်ယိၤခါဒိၣ်တကပၢၤဒၣ်ဘၣ်ဒီပုၢ်ဝဲၢ်. တကံၢ်အီၤလၢအဘီမးနီၢ်ဘၣ်. ဒီးအဘီဒ်သိးပကံၢ်အီၤ နကံၢ်အီၤလဲၣ်, နကံၢ်အီၤဖဲအကၠီယဲလီၤ. တၢ်မ့ၢ်ကဲတမ့ၢ်ဒ်သိးလၢပထဲးအီၤဖဲအဟဲထီၣ်သီသီခါဘၣ်. ထီၣ်သီသီခါဘၣ်. သီသီဝီန့ၣ် ကပၢၤလၢက ဘၣ်ဒိး, မ့ၢ်က့ၤလီၤလၢဒဲဒီး ဘၣ်ဒီးသိးကအံၣ်ပှၤဘျၢဘိနီၤ. ဘၣ်က့ၤကွၢ်လၢဒဲလီၤ. က့ၤအီၤဆူတၢ်ဒိးတၢ်လၢ က့ၤလီၤလၢဒဲဘၣ်တကိးဒီပုၢ်ဝဲၢ်ဘျီဒီး ပကက့ၤ, ပကလဲၤထီၣ်က့ၤပဒီပုၢ်ဝဲၢ်လၢပမိၢ်ဂ့ၤကျိာ်. ပမိၢ်ဂ့ၤဒ်စၢ်ဒံးဘၣ်ဒီပုၢ်ဝဲၢ်. အိၣ်ထးန့ၣ်အိၣ်ဒီဒူၣ်ဒီးနီၢ်ဘၣ်. ဒီဒူၣ်နီၣ်ယိၤခါဒိးလဲၣ်. နီၣ်ယိၤခါဒိးလဲၤလဲၤလီၤဝဲ, အိၣ်ထးန့ၣ်. အီၣ်ဘၣ်တကိးနၤဒီပုၢ်ဝဲၢ် တခီညါဒီး အီၣ်ဘၣ်ဒီးနီၣ်ယိၤခါဒိးကဒီးလီၤလံ. လိၤလိၤကိးဘၣ်ဒီး တခီညါဘၣ်ဟဲကိးတကဲးန့ၣ်, ထံဒိၣ်ထီၣ်လံဒီပုၢ်ဝဲၢ်. အဝဲဒီး ပက့ၤဒီး မူခိၣ်စူၤန့ၢ်ပှၤကဲဘၣ်ဆိကမိၣ်နီၤ. ဖံလီၤဝဲ စဲးဖိ စဲးဖိန့ၣ်, ဖံလီၤစဲးပံစဲးပံလိၣ်ဘၣ်, မူခိၣ်စူၤမ့ၢ်ဒိၣ်ဒီး ဘၣ်က့ၤခီၣ်ထံးဒီးပှၤတဃဲး, ဘၣ်က့ၤပှ့ၤမးဘၣ်. လိၣ်ဘၣ်ယဲဒၣ်န့ၣ်. ဘၣ်က့ၤပှ့ၤမးဘၣ်မးဘၣ်ပှ့ၤယၤ. ပှ့ၤယၤယလီၤအကြၢးကလီလီၤ. လဲၤထးန့ၣ် ယခါဒီးဒ် ဝဲ, ခါဒဲးဒီးလဲၤထးလီၤ. ဒီပုၢ်ဝဲၢ်, ဟးဃုအီၣ်တၢ်မုာ်မး, တနံၤညါဒ်ပတန့ၢ်လၢဃုအီၣ်လၢ တၢ်က့ၤကဒီးဘၣ်နီၤ ယုၢ်ဖိဃဲဖိဘၣ်ဒီပုၢ်ဝဲၢ်, ပဆွံၣ်ဟဲပှၤပခံ, ပဆွံၣ်ဖိနၢတၢ်ဘၣ်ဘၣ်, မိၢ်တၢ်အုးတပၣ်ဘၣ်, မ့မ့ၢ်မိၢ်တၢ်အုးမ့ၢ်ပၣ်န့ၣ် နဃိနီၤ ဃုမနီၤ, မိၢ်တၢ်အုးမ့ၢ်ပၣ်န့ၣ် ကဲပကလဲၤထီၣ်ဒဲးလီၤလၢထးပဲဒီး မုၢ်ဟါတံၤတံၤဒီး ယမုၢ်လဲၤကျီဘီၣ်, ယမုၢ်ဂၤဒီးယတံၤလဲၤကျီဘီၣ်မုၢ်ဂီၤ, အဝဲလဲၤကျီဘီၣ်လီၤဒီး မိၢ်တၢ်အုးလဲၤပှီၤခံမးနီၤ, ဖဲပဟဲန့ၣ် အဟဲက့ၤလဲၤလဲၤကျီဘီၣ်, တၢ်မ့ၢ်သး မိၢ်တၢ်အုးလီၤဘှံးလံမးနီၤ, ဘၣ်ဟ့ၣ်အိၣ်ဘှံးအသး ကဲပကထီၣ်ဒဲးဒီးလၢထးတပဲနီၤ, ဒီးပက့ၤတိၢ်လိာ်သးဒီးခဲကိာ်လၢပကျိာ်ပူၤဒီး ဒဲပူၤကၠီလၢမနီၤ, ကၠီတကုာ် ကၠီဘၣ်တကုာ်, လိၣ်ဘၣ်အိၣ်နၤက့ၤသ့ဒံး, ကွၢ်ဒီပုၢ်ဝဲၢ်, ဒဲတဒိၣ်ဘၣ်နီၤ, လၢမ့ၢ်ဃုမ့ၢ်ဒၣ်လၢပက့ၤသ့ဒိၣ်ကဒါဒီးပဒဲဘျီလီၤ, နဃုမနီၤ, ဒဲပန့ၢ်တၢ်ဒိးတၢ်လၣ်ဃၣ်ဃၢၤတအိၣ်ဘၣ်ဒီး ပအိၣ်ဒိၣ်ခိၣ်သၣ်ဒီးနီၢ်ယူၤခါဒီးလီၤ, နီၢ်ယူၤခါဒီးဒုဒီဒူၣ်နၤဒီပုၢ်ဝဲၢ်, ဒိၣ်ခိၣ်သၣ်, တကွံသၣ်အံၤဟဲက့ၤဃီၤဖဲပူၤဒီး, တၢ်မံၤဘီပာ်, လၢကျီအီၤဒီးတဖျၢၣ်ယူၤအီၤဒီးဒူၣ်လီၤ ယမၤဃုလၢ ဖဲနအိၣ်ဒီးဖျၢၣ်, ဖျၢၣ်လၢ လၢအီၤဒ်ဖုးယၤကၠါအံၤဒၣ်ဝဲ ကစၢၢ်ကပၤဒ်, ယကျီဆါထီၣ်, ယကျီဆါထီၣ်လီၤတဲလၢကျီလီၤလၢတဂ့ၤလၢ ဆၢမတၤယကျီလီၤလၢဘၣ်, ယဟဲက့ၤကျီဒီးမုၢ်ကီၢ်တဖုဒီး, အပှၤမၤတဂ့ၤ, သူးလဲၤလၢ, သူးအံၤလီၤမၤထူတဖု, အလီၤတဲလၢလံမ့ၢ် သူးလဲၤလဲၤနီၤ, ဒီပုၢ်ဝဲၢ် တန့ၢ်တၢ်နီတမံၤဘၣ် ပကလဲၤထီၣ်ကွၢ်ဝဲလၢပကျိာ်ပူၤ ဃုမ့ၢ်ကရ့ၣ်အိၣ်ကၢ်နီၤ ဃုမနီၤ, ဃုမ့ၢ်ကရ့ၣ်မ့ၢ်ပကလဲၤမၤအီၤလီၤ, ဒိၣ်ခိၣ်သၣ်နီၤဒီပုၢ်ဝဲၢ်, ဒိၣ်ခိၣ်သၣ်ဒုဒီဒူၣ်ကျိာ်ပူၤဒု, ဒ်ဝဲဒၣ်တၢ်ပှဲၤလီၤဒီပုၢ်ဝဲၢ်, တပူၤဖျဲၣ်ယဲနီၤ မနီၤ, တၢ်ခါဒုနီၢ်ယူၤခါဒီး, ယဒိၣ်ခိၣ်သၣ်ဘၣ်ဒီး ယဟးဝံၤလီၤတဲတနီၤဒီး, အမ့ၢ်လံ, တိၢ်ပူၤဖျဲၣ်လီၤ မ့ၢ်တိၢ်တပူၤဖျဲၣ်ညါ အိၣ်မးယဲၢ်ဖျၢၣ်, တၢ်လီၤနခံဖျၢၣ်, လီၤတဲဖျၢၣ်ကဲဝဲနီၤ, လီၤတဲဝဲနီၤ, ဒီပုၢ်ဝဲၢ် နီၢ်ယူၤခါဒီး, နီၢ်ယူၤခါဒီး ခွဲသွံအီၤဝံၤအထူမး, ခွဲသွံအီၤနီၢ်ယူၤခါဒီးဘျီ, လဲၤသွံအီၤဒီးဒိၣ်ခိၣ်သၣ်, ဘၣ်နီၤ, လီၤပကလဲၤထီၣ်, မ့ၢ်ဘိၣ် မ့ၢ်ဘိၣ်ဒီပုၢ်ဝဲၢ်, မ့ၢ်ဘိၣ်, မ့ၢ်ဘိၣ် မ့ၢ်ဘိၣ် တၢ်ခၢၣ်တကျၢၤတ့ၢ်, တကျၢၤတ့ၢ်လီၤဒီး, အဘဲထီၣ်လံ, ဒိၣ်ဒိၣ်ဘၣ်ဘၣ်ဒီး, လၢဒီပုၢ်ဝဲၢ် သးဝံသး သးဝံသးခံဖျၢၣ်, ဝံသးအါရၤလီၤ, ဃၢယုၢ်သးနၤ, နကွၢ်နတဝံကဲလၢၤပှၤနီတမံၤဒီး နဟ့ၣ်ဝံပှၤခဲလၢာ်ဒီး, ထံအီၤဒီးမတၤဒုမတၤဒု, တၢ်ကပာ်လိၤဝဲ, ကဲဒီပုၢ်ဝဲၢ်နီၤ ပကလဲၤထီၣ်, ပကုလီၤမ့ၢ်အိၣ်ဘျီဒီး ပကမၤတၢ်လၢကမီၤ, ယကလဲၤထီၣ်ဃုအီၤအဝဲဒၣ်, ကုလီၤပာ်ကဲလဲၣ်, ပကလဲၤထီၣ်ဃုအီၤ, ဃုမ့ၢ်ကရ့ၣ်ဒီပုၢ်ဝဲၢ်, ပလဲၤထီၣ်ကွၢ်ဝံၤအန့ၣ် ပကျိာ်ပူၤအကဲဝဲဒၣ်, တၢ်ဒိးတၢ်လၣ်အိၣ်မ့ၢ်မ့ၢ်ယၤ, ဘျီဒီးလဲၤကွၢ်ပမိၢ်ဂံၢ်ဖးဒိၣ်ယၤနီၤ, ဆိကမိၣ်ဒီးသီၣ်လီၤလူခံကျးဒီး အိၣ်ဒံးကၢ်ဃုမ့ၢ်တၢ်ခိၣ်တၢ်ဃၢၤ, တၢ်ခဲတဘၢဘၢဒ်နီၤ, ကဲဒီပုၢ်ဝဲၢ် ပလဲၤထီၣ်ဘၣ်တကိးပယီၤဝဲလၢကျိာ်ပူၤနီတပျၢ်နီၤ ဃုမ့ၢ်နီၤ, ဒီပုၢ်ဝဲၢ်ဧၢ, ဝဲဒီး ဃုမ့ၢ်ကရ့ၣ်ဒီဒူၣ်နီၤ ဒီပုၢ်ဝဲၢ်နီၤ, ဃုမ့ၢ်ကရ့ၣ်နီၤ ဃုမ့ၢ်, မ့မ့ၢ်လၢလီၢ်ဃုမ့ၢ်ကရ့ၣ်မ့ၢ်ဘၣ်, ထီၣ်ဃုမ့ၢ်ကရ့ၣ်ဒီး ဃုမ့ၢ်ကရ့ၣ်ဘၣ်နီၤ ဃုမ့ၢ်, နီၢ်ယူၤခါဒီးအိၣ်နီၤ ဒီပုၢ်ဝဲၢ်နီၤ, ဘၣ်ဘ့ၣ်လီၤခီၣ်ဖံးကါဒီးနီၤ ဃုဘၣ်, ဘၣ်ဘ့ၣ်လီၤခီၣ်ဖံးဒီး ဃုမ့ၢ်, ဘၣ်ဘျ့ဒီးနီၤ, နီၢ်ဃုမ့ၢ် ပလူၢ်ခ့ဒီးကျါဒီး တၢ်ခဲဘၢဝဲလၢဒီး, ပလူၢ်ခ့ဒီးလဲၣ်, ဖိမုၣ်, မတၤဒုမုၣ် မတၤဒုမုၣ်ခဲဘၢဝဲလၢဒီးနီၤ, ဒီပုၢ်ဝဲၢ်မိၢ်ဂံၢ်နီၤ ဒီပုၢ်ဝဲၢ်, မိၢ်ဂံၢ်လၢဒုးဂဲၤလီၤကဲလီၤမး တၢ်လၢဒုးနီၤ, ဒီဒူၣ်နီၤ ဒီပုၢ်ဝဲၢ်, ကဘၣ်ဒိးသ့ၣ်အိၣ်နီၤ ဒီပုၢ်ဝဲၢ်နီၤ, ကဘၣ်ဖိ, ဒီးတတီၤဘၣ်, မ့ၢ်ဃုမ့ၢ်ကရ့ၣ်, ဃုမ့ၢ်ကရ့ၣ်တမ့ၢ်တၢ်လီၤန့ၣ်, ဃုကျးဒၣ်, ဒီပုၢ်ဝဲၢ်, ပလူၢ်ခ့ဒီးလဲၣ်, ပလူၢ်ခ့မုၢ်လဲၣ်လဲၣ်န့ၣ် အိၣ်ဃုာ်ဒီးဖိမုၣ် ဖိမုၣ်မုၢ်ခီၣ်ထံးလၢထံမ့ၢ်ထံကျိးတဲာ်ဝဲဒ်, နကွၢ်ပလူၢ်ခ့ဒီးနီၤ ဒီပုၢ်ဝဲၢ်, အိၣ်တဒီးလီၤ, အိၣ်တဒီးဘၣ် အမုၢ်ဖးဒိၣ်လဲၣ်လဲၣ်လံ, န့ၣ်ဒီပုၢ်ဝဲၢ်နီၤ, နီၢ်ယူၤခါဒီးဒီဒူၣ်ဒီးနီၤ ဃုမ့ၢ်, တၢ်ဂၤကးကီမးမးဒီး, နီၢ်ယူၤခါဒီးအိၣ်နီၤ ဃုမ့ၢ်, အိၣ်တနီၤ, ဒီပုၢ်ဝဲၢ် ပဟဲထီၣ်ကွၢ်လၢပကျိာ်ပူၤ ပကုလီၤပကယီ ပကယီထီၣ်လၢနီၢ်ကျါလံ ဒီပုၢ်ဝဲၢ်ဒီဒူၣ်, ဘၣ်ကဲအီၤလၢဘ့ၣ်နီၤ ဃုဘၣ်, မ့ၢ်တၢ်ကျါဒုးနီၢ်ယူၤခါဒီးနီၤ, နီၢ်ယူၤခါဒီးဒီဒူၣ်တၢ်ကပၤလီၤ, ဒီဒူၣ်တဒီဒူၣ်ယဲၢ်ဘၣ်အိၣ်က့ၤနီၤ, ဘၣ်ကဲအီၤလၢဘ့ၣ်ကယီလီၤနီၤ ဃုဘၣ်, ကဲအီၤမး, သူလီၤဘျီဘၣ်အီၣ်ဝဲ နကအီၣ်ဘၣ်, ဒုးပ့ၢ်ဝဲလဲၣ်, မ့မ့ၢ်တနံၤညါဒီးအဖီတထီၣ်ဒံးဘၣ် ဃုမ့ၢ်, အဆိၣ်ဆံး, မ့မ့ၢ်လၢခဲကိာ်တနံၤအဖီထီၣ်, အမၤဖီခဲကိာ်နံၤနီၤ, နမူဝဲ, နမူဝဲ, နကွၢ်လၢပမိၢ်ဂံၢ်ကျါလီၤမးလၢဒီး, တၢ်ခဲနီၤ, ဒီပုၢ်ဝဲၢ်နီၤ နီၢ်ယူၤခါဒီးဒုးအိၣ်တနီၤ, လၢတၢ်ဖီခိၣ်လီၤ အဝဲဒၣ်, မ့ၢ်ဃုမ့ၢ်ကရ့ၣ်အိၣ်နီၤ ဒီပုၢ်ဝဲၢ်နီၤ, ဃုမ့ၢ်ကရ့ၣ်, ခဲအီၣ်ခဲကိာ်နီၤ ဃုမ့ၢ်နီၤ, ဃုမ့ၢ်နီၤ ဃုမ့ၢ်, ပလူၢ်, ပဒံဖးဒိၣ်လံဒီး ဃုမ့ၢ်, ဃုမ့ၢ်, ကဘၣ်ပဒံမုၢ်ကျါ တၢ်ကလၢကတၢၢ်ဒီး ဒီပုၢ်ဝဲၢ် ပဒံမုၢ်ဖးဒိၣ်လံနီၤ ဃုမ့ၢ်နီၤ, ပဒံမုၢ်ဒီး ပဟ့ၣ်ကၤလၢတၢ်ခဲကျါလီၤ ဒီပုၢ်ဝဲၢ်, ဒီပုၢ်ဝဲၢ်ဒုးနီၤ ဃုမ့ၢ်နီၤ, ပမိၢ်ဂံၢ်တၢ်လၢဒုး တယံာ်ဘၣ်ဒုးသးလီၤ ဒီပုၢ်ဝဲၢ်, ပမိၢ်ဂံၢ်, တၢ်ကျါဒုး ပမိၢ်ဂံၢ်ကတၢၢ်တၢၢ်လီၤ ဒီပုၢ်ဝဲၢ်, ဒီးဒုးအကဲဒီး, ကယီမး, မ့မ့ၢ်လၢတၢ်တခိၣ်ကဲခုၣ်မ့ၢ်ကြ့ၤ. အဖီဂ့ၤမးလၢနီၢ်ကူဘၣ်, အဖီမ့ၢ်ဧါ. လိၣ်ထဲအီၤဒီးခိၣ်ဝဲလဲၣ်, ပကမၤအီၣ်လၢအဖီဒၣ်ဂ့ၤနီၤ တၢ်တခိၣ်နီၤ, ထဲအီၣ်လၢအဖီဒၣ်ဂ့ၤလီၤနီၤ. ခဲမူန့ၣ်နီၤဘၣ်ဒဲး, ဘၣ်ဝဲ ခဲမူဒုး အဟဲထီၣ်ဒီးလဲၣ်. အဂ့ၤဒီးဖီ, ထဲအဂ့ၤဒီးဖီကဲ, ဖီနီၤ ဖီတူညါဒီပုၢ်ဝဲၢ်, နီၢ်ဖုမနီၤ, ဖီသၢဖီနီၤ, လၢန့ၣ်န့ၣ် ဖီဖျါဂ့ၤ, တၢ်တခါဘ့ၣ်န့ၣ်မၤသ့ဒံးနီၤ, ဖီပှၢ်ဒံးတၢ်မ့ၢ်, မ့ၢ်, အကဲန့ၣ် ခဲကီးနဟဲဒဲးအီၣ်န့ၣ်ဒံးမး, န့ၣ်လၢန့ၣ်န့ၣ် ကထုးမ့ၢ်ကြ့ၤဒီးဒူၣ်ဒီပုၢ်ဝဲၢ်, ထုးမ့ၢ်ကြ့ၤကျါဒ်တမ့ၢ်ပတူၢ်ဘၣ်နီၤ ကစၢ်မဲာ်ထီၣ်လီၤနီၤ ဒီပုၢ်ဝဲၢ်နီၤ, ဒီးဒူၣ်နီၤ ဒီပုၢ်ဝဲၢ် လၢတၢ်ဖီခိၣ်န့ၣ်မးလဲၤလဲၤ, နီၢ်ဖုမနီၤ, မူခိၣ်စူၤဒိၣ်နီၢ်ဖုဘၣ်ဧၢ နတဟဲကါဒီးမီကၤလဲၣ်, တၢ်ချံမသး, ပဟဲထဲအဂ့ၤဒီပုၢ်ဝဲၢ် ထုးမ့ၢ်ကြ့ၤ, ထုးမ့ၢ်ကြ့ၤဂ့ၤနီၤ ဒီပုၢ်ဝဲၢ်, ဟဲကျါဒ် တထဲလၢခိၣ်ဘၣ်ကါဒ် နဟဲမၤန့ၢ်ဒီးလီၤမး, အဝဲဒၣ်နီၢ်ဖုမနီၤ, အဂ့ၤလီၤဒီးလဲၣ်, မ့ၢ်ဂ့ၤကျဲ မ့ၢ်ဂ့ၤလဲၤလဲၤလီၤ ဒီပုၢ်ဝဲၢ် မ့ၢ်ဂ့ၤတွး, မ့ၢ်ဂ့ၤပြံဒီး ဒီပုၢ်ဝဲၢ်, တၢ်ယီယီနီၢ်ဖုမ, သ့, သ့ဒီးကလဲၣ်, ခီၣ်ဖံးမ့ၢ်ပၣ်ဒုးဟးသ့ဘၣ် ခီၣ်ဖံးပၣ်ဘၣ်ယဲအ့စ့လီၤ, မ့ၢ်ဘၣ်ပုၢ်ကဲနီၤ, ပုၢ်တဘူၣ်ဘၣ်, ပုၢ်လၢထံတိာ်ပူၤဒုးမၤပ့ၢ်ဘၣ်ယဲ ထုးမ့ၢ်ကြ့ၤလၢခးဒီးဒူၣ်ဒံး, ဂ့ၤမးဒံးအဖီဘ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 ီ, ဂ့ၤလဲၤလဲၤနီၢ်ဖုမ, အဂ့ၤတသွါဘၣ် အသူတသွါဘၣ်နီၤ, လၢဖီၣ်ပှ့ၤဒီပုၢ်ဝဲၢ်, ဒ်မုၢ်လူၢ်ခ့မုၢ်လူၢ်တၢ်ဃၢၤန့ၣ်ဒီပုၢ်ဝဲၢ်, တူၢ်လၢတၢ်ဃၢၤလီၤ. အဂ့ၢ်တဒိၣ် အဲ တစဲးဖိဒီးပထံၣ်လီၤသ့အီၤလီၤနီၢ်ဖုမနီၤ, ပမ့ၢ်တၢ်ဒ်သးဒံးဘၣ်ဒီပုၢ်ဝဲၢ်အထူၣ်ဆံး, တၢ်ခါဒ်ဆဲးကီးဒ်ဒီပုၢ်ဝဲၢ် မိၢ်ဂ့ၤပှဲၤပှဲၤလီၤနီၤ, တၢ်ခါဒ်အထူၣ်ဆံးဒံးအဖျါအါဒံးဘၣ်, လၢဆဲးကီးဒ် မ့ၢ်ဧါ. ဂ့ၤလဲၤလဲၤလၢနီၢ်ခုဘၣ်, ဝါ, ဂ့ၤမးနီၤ, ဝ့ၢ်, မ့မ့ၢ်ထဲအီၤဒီးခိၣ်ဒီးဟံၣ်အီၤတကီဘၣ်နီၤ, ဒီပုၢ်ဝဲၢ်, ဖုမ့ၢ်ကြ့ၤကတၢၢ်တၢၢ်လီၤဒီပုၢ်ဝဲၢ်, ဖုမ့ၢ်ကြ့ၤအိၣ်, ဖဲဒၣ်ပကျီပနီၣ်ဒုးတဝးဒံးဘၣ်နီၢ်ခုမိၢ်နီၤ, အဝဲဒၣ်တၢ်ကျါဒ်မိၢ်ဂ့ၤလဲၤလဲၤလီၤဒီပုၢ်ဝဲၢ် ပကျီဘၣ်ဒံး, တၢ်နတဟဲကျီနီၢ်ခုဘၣ် နကျီဘၣ်ဒံးနီၤ, အကဲမံၤပှၢ်ကျီဝဲမး, ကီးဆိကမိၣ်ကဟဲကျီန့ၣ်လီၤမး, ယမ့ၢ်ချုးန့ၣ်, အကဲမံၤပှၢ်ချုးဒံးဘၣ် ခါခါဘၣ်ဘှ့ၣ်ပှ့ၤ, အဘၣ်ဘှ့ၣ်ပှ့ၤလၢအဝဲဒၣ် ဘုခ့ကျါနီၢ်ခုမိၢ်နီၤ, ဟဲကီးမးပကဟဲကျီကျီ, ဘၣ်ဟဲကျီစဲးမံၤပှၢ်ယဲ, ကျီစဲးမံၤပှၢ်ဘၣ်ကွၢ်ပှၤဟ့ၣ်ပှၤလၢဖိမုၣ်ဟဲကီး, တီပကျိဒီးဒီပုၢ်ဝဲၢ်, မံၤပှၢ်နီၢ်ဒိၣ်ပယါဒီး, အတၢ်အီၤဒုးနီၢ်ဆံးညါ နာ်က့ဒ် အမါဒိၣ်တၢ်ဂ့ၤဘျီအဲၣ်ဝဲဒိးကဲ, တဲ, ယမံၤပှၢ်တကျီဝဲဒၣ်ဘၣ်, မံၤပှၢ်ပာ်န့ၣ်, မၤ အီၣ်ဒၣ်ခုၣ်မဲာ်ချံန့ၣ်နီၤ, တမ့ၢ်တၢ်လၢမ့ၢ်လဲၤကျါဘၣ် ကခုၣ်မဲာ်ချံန့ၣ်, အိၣ်ယဲၢ်မၢနီၤ, တၢ်ခုၣ်တၢ်ချံနီၢ်ခုဘၣ်, တၢ်ကျါကဲမုၢ်တဘၣ်ဝဲကြီကြီဘၣ်, မုၢ်ဘၣ်ဒၣ်ဘၣ်, တၢ်ကျံမုၢ်နီၤ, တၢ်ကျံမုၢ်ဒီး လၢတၢ်ပာ်ကဲကစၢၢ် လၢန့ၣ်ပာ်ကဲကစၢၢ် မုၢ်ဘၣ်ထံၣ်ဖိ, ဝဲလၢကၠီ, လၢကၠီ, ဘုခ့လီၤနဒုးဘၣ်အီၣ်လံအ လၢလီၤ, န့ၣ်မး, အီနီၤ, လၢန့ၣ်ပာ်န့ၣ်, ကစၢ်မ့ၢ်ဟဲဒီး ကစၢ်တအိၣ်ဘၣ်ဘၣ်ဒီး, တၢ်လူၢ်တၢ်ကြီလဲၤလဲၤဒီပုၢ်ဒီဝဲၢ်, သ့ၣ်ဖိဝၣ်ဖိနီၤ, တၢ်လၢဃ့မဲာ်ကျိၤဃ့မဲာ်ခံ, လၢကျိး, ဟဲထီၣ်တၢ်အံၤဒုးဘံတိညိလီၤ ဒီပုၢ်ဒီဝဲၢ်, ပဒဲအိၣ်လၢ အိၣ်ဒီးတခိးဖိတထူၣ်န့ၣ် ဖဲလီၤ, မ့ၢ်ကါ ပတဟးက့ၤအီၣ်တၢ်ဒိးလၢကျိးပူၤနီၤ ဒီပုၢ်ဒီဝဲၢ်တနံၤညါ, က့ၤဘၣ်တကျိးတၢ်ဒိးတၢ်လၣ်လၢကျိးပူၤ, က့ၤအီၣ်ဆူမဲာ်ကြ့ၢ်ဂံၢ် ဆူမဲာ်ကြ့ၢ်ဖီ. ပက့ၤသွါလၢကယီၤလၢ်. မ့ၢ်ဧါ. ဟးယီယီနီၤ. တၢ်ဘျ့မး, တၢ်ဘျ့ဒီး, တၢ်ဘျ့ တၢ်ဘျ့. ကံၣ်န့ၢ်နၤန့ၢ်စဲးလီၤ. အကၠီဒီးဖိကံၣ်ဒီးအယၤ, ဒီးခိၣ်မီၤတဘ့ၣ်. ကဲ ပက့ၤလီၤတ့အီၣ်ဘၣ်တကိးလၢဒဲဒီး ဒီပုၢ်ဝဲၢ်လီၤ ပကက့ၤဒဲးအီၣ်ဒီး ကယီၤလၢ်တဘ့ၣ်ခံဘ့ၣ်နီၤ. အါလဲၣ်နီၤ မ့ၢ်မ့ၢ် ဘၣ်တက့ၢ် ပက့ၤတိၤလီၤသးလၢဒဲဟီ ပက့ၤတ့အီၣ်ဘၣ်တကိးနီၤ. ဒ်တၢ်ဘံၣ်ခိၣ်တပၤလိၤလီၤ ပှၤကညီမၤအီၣ်တၢ်ဒုး, မိၢ်ဟံၣ်ကျိးလီၤ ဒီပုၢ်ဝဲၢ်, မိၢ်ဟံၣ်လဲၤလဲၣ် အဝဲဖျါတဒိၣ်လံဘၣ် နီၢ်ဆံးလံနီၤ ဆိကမိၣ်နီၤ. ကဲ ဒီပုၢ်ဝဲၢ်နီၤ တခါအံၤဒုး ပဟဲက့ၤလီၤလၢပဒဲပသ့ၣ်ပတၢ်ဒိးန့ၣ်နီၤ ဆိကမိၣ်နီၤ. နီၢ်ယိၤခါဒိးနီၤ ဒီပုၢ်ဝဲၢ်, နီၢ်ယိၤခါဒိး ပကမၤတကပၤနီၤ. လၢလၢအကဲခုၣ်မုၢ်ကြ့ၢ် ဒီပုၢ်ဝဲၢ်, ခုၣ်မုၢ်ကြ့ၢ်လီၤ တဲနီၢ်ကဘၣ်, အကလီၤဘၣ်အၢဒီးဘၣ်, ဘၣ်အၢဝဲလဲၣ် အိၣ်လၢခါဘိ, ယဝဲလီၤသ့ၣ်ဃီမုၢ်ကီၢ်လၢထံကျိပူၤန့ၣ် ဒီပုၢ်ဝဲၢ်, တနၣ် ခုၣ်မုၢ်ကြ့ၢ်နီၤ ဒီပုၢ်ဝဲၢ်, ခုၣ်မုၢ်ကြ့ၢ် လၢတခါဟီဒုး ပသ့ၣ်ဃီတနၣ်, ခုၣ်မုၢ်ကြ့ၢ်ဂံၢ်ဒီးခုၣ်မုၢ်ကြ့ၢ်ဖီနီၤ တနံၤညါဒုးကျီဒီး ကျိးဒီးလံ ဒီပုၢ်ဝဲၢ်, ကျိးဒုးဃိးဘ့ၣ်ဝဲ, ဒီပုၢ်ဝဲၢ်နီၤ တနၣ်, ကျိးဒီးလံ ကျိးလီၤလံဝဲ ကျိးလီၤလံဝဲဘျုးဘ့ၣ်ဒံး ကျိးလီၤလံဝဲသၢဘ့ၣ်နီၤ, ကျိးလီၤလံသၢဘ့ၣ် ကျိးဒီးကျိးသီဃိးဘ့ၣ်, အဝဲတကဲဘၣ်ဖးသ့ၣ်ဖးလီၤဝဲ, တဒိၣ်ဘၣ်တဆံးဘၣ်တထီဘၣ်ဘၣ်ပိာ်လီၤ ခုမ့ၢ်နီၤ. ကဲ ဒီပုၢ်ဝဲၢ်နီၤ, ပကဒိထီၣ်ပတၢ်ဒိးတၢ်လၣ်အီၤနီၤ, ပသ့ၣ်ဂီၤဝဲထံမုၢ်ကီၢ်လၢထံကျိပူၤလံ, လီၤကျိးဒီးကျိးလံဘျီ ပကဒိထီၣ်ပခုၣ်မုၢ်ကြ့ၢ်လီၤ, ဒီးပခုၣ်မုၢ်ကြ့ၢ်ဝံၤဘျီမး ပကခွဲးသွံထီၣ်က့ၤတၢ်ဒိးနီၤ, ခွဲးသွံထီၣ်တၢ်ဒိးဘျီဒီး ပကလဲၤသိးလီၤဒီး ဒိၣ်ခိၣ်သၣ်ခံဖျၢၣ်အါဒီး ဖျၢၣ်အါလံနီၤ, ခံဖျၢၣ်အါနီၤ ဘၣ်သွဲၣ်လၢကျိးဖျၢၣ်နီၤ, ကဲခူတအိၣ်ဒီးနီၤ, ခံဖျၢၣ်, တဖျၢၣ်ဘၣ်, ဖျၢၣ်ကဲ, တဖျၢၣ်ကဲလံနီၤ, တၢ်ဒိးတၢ်လၣ်အိၣ်အါလံ, အိၣ်ဒီးကယီၤလၢ်တကဒိၣ်ယံၤဒီး, အါလံနီၤ, ကဲပကဒိထီၣ်ပခုၣ်မုၢ်ကြ့ၢ်အီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခါခါဒီး ပကဒိထီၣ်ဆိပခုၣ်မုၢ်ကြ့ၢ်နီၤ ခုမ့ၢ်နီၤ, ခိၣ်ကျးအိၣ်နီတဘ့ၣ်ယၤ, အိၣ်နီတဘ့ၣ်ဘၣ်နီၤ, လၢဆီဖျၢၣ်လီၤသးကညီၤတၢ်လီၤ, အိၣ်လၢဆီဖိဆံးဖျၢၣ်ဒီး တမံၤပှၤ ပကဒိထီၣ်ဆိပခုၣ်မုၢ်ကြ့ၢ်မ့ၢ်ဝံၤမး ဒီပုၢ်ဝဲၢ်နီၤ, ပတၢ်ဆၢကတီၢ်ပဒိခုၣ်မုၢ်ကြ့ၢ် ပကဆှီလီၤဆိပဒိၣ်ခိၣ်သၣ်ဖျၢၣ်, မၤတဖျၢၣ်ကဲလဲၣ်နီၤ, ဖးဒိၣ်လံဒီးနီၤ, ဘၣ်လဲၤသိးဒီးမဒုးလီၤဒိၣ်ခိၣ်သၣ်, သဲးသၣ်ဟီ သဲးသၣ်ဝါ, ကဲလံနီၤ. ဒိၣ်ခိၣ်သၣ်, လၢယခါခွဲးသွံ, ခုၣ်မုၢ်ကြ့ၢ်တိၢ်ဒံးဝံၤလံနီၤ, ဝံၤလံနီၤဘၣ်, မ့ၢ်ဂ့ၤလၢ ဆိတဒိၣ်ဒံးဝဲဒီပုၢ်ဝဲၢ်, ဒီးတုၤလၢမ့ၢ်ဂ့ၤမ့ၢ်သၣ်ခဲကိးဘျီဝဲ ဟဲကွၢ်ဒီးဒီပုၢ်ဝဲၢ်တဘျီဒီးနီၤ, ကဲဒီပုၢ်ဝဲၢ်နီၤ ဝဲဒၣ် ပမုၢ်ဒီးပဒိၣ်ခိၣ်သၣ်ဝံၤလံ ပဘ့ၣ်ဝံၤဝံၤလံဒီပုၢ်ဝဲၢ်နီၤ, အဝဲဒၣ်ခါခါဒီး ပခုၣ်မ့ၢ်ကြ့ၤဒီးဘဲတၢ်ကယီကယီလံဒီပုၢ်ဝဲၢ်, လီၤပကပာ်ဘဲလီၤဒီး မိၢ်ဂံၢ်သၣ်နီၤ မိၢ်ဂံၢ်သၣ်ဒီးနနၢလီၤဒီပုၢ်ဝဲၢ်, ဟဲပှ့ၤအီၤလၢကျဲးစံးအါလဲၣ်ခုမး, 30 မၤတလၢဘၣ် အိၣ်ဒံးနီၤ, တလၢဘၣ်ဒီးက့ၤနီၤ, ကမၤလီၤဘဲလီၤမိၢ်ဂံၢ်သၣ်ဖဲလီၤနီၤ, ကဲနီၤ, ဒိးညါဒီးဖဲနီၤ, ဘီလၢဘၣ်ခွဲးလီၤ, ဘီလၢဘၣ်ခွဲးလီၤ, ခါအံၤ 3 နၣ်ရံၣ်ဘျဲၣ်တစဲးလီၤ ဒီပုၢ်ဝဲၢ် မုၢ်ကဟါလီၤ, ဒီပုၢ်ဝဲၢ်ဧၢ လၢပှၢ်ဖးဒိၣ်ယၤဒီး တၢ်ဖျါခံကွံာ် မ့ၢ်လီၤခံဆီထီၣ်လံ, ပကကးဘၢတစဲးနီၤ, အဝဲဒၣ်ဘဲချ့စဲး, လီၤလၢမူခိၣ်စူၤဝဲနီၤဘၣ်, လီၤလၢမူခိၣ်စူၤနီၤ, မူခိၣ်စူၤတၢ်ခံး, ပဘ့ၣ်ဝဲပဒိၣ်ခိၣ်သၣ်န့ၣ်ဒီပုၢ်ဝဲၢ်, ဘ့ၣ်လီၤဒီးပဃါလီၤဘၣ်တကိးနီၤ ဒီပုၢ်ဝဲၢ်ဘဲဒီး, ဒီးခုၣ်မ့ၢ်ကြ့ၤဒီး ခုၣ်မ့ၢ်ကြ့ၤဒီးအဘဲလံ, ပခိးဘဲက့ၤဒီးပမိၢ်ဂံၢ်သၣ်တစဲးနီၤ, လီၤဒီးပက ခွဲးသွံၣ်အီၤဒီးတၢ်ဒိးအီၣ်ဘၣ်တကိးဒီပုၢ်ဝဲၢ်, ခါခါအံၤဒီး အိၣ်လၢပှၢ်ပူၤ, လီၤခါဒီးတၢ်ခံးဖးဒိၣ်လံဒီပုၢ်ဝဲၢ်, ပှၤရၣ်မးဖျါလၢအါဘၣ်, အိၣ်လၢတၢ်စူၤအါနီၤ ခုမးနီၤ, တၢ်စူၤအါ တၢ်စူၤလီၤဂာ် တၢ်စူၤခံးယါန့ၣ်န့ၣ်နီၤ ခုဘၣ်, တၢ်စူၤဒီးတၢ်အၢၣ်ခံးနီၤ မ့ၢ်ကပီၤန့ၣ် အဖျါကပီၤယဲၢ်, တၢ်အၢၣ်ဘၣ်ဒီး, မုၢ်တဟါဒံးဒီး 3 နၣ်ရံၣ်တကဲးဒံးဒီး, ပခုၣ်မ့ၢ်ကြ့ၤဝံၤဒီးကဘဲလီၤ ဒီပုၢ်ဒီဝဲၢ်, ကဘဲလၢမိၢ်ဂံၢ်သၣ်တကဲး, အဝဲ ပတဲအီၣ်ဘၣ်တကိး ပအီၣ်ဘၣ်တကိး, ဒီပုၢ်ဝဲၢ်နီၤ အဝဲဒီးတၢ်ကပီၤန့ၣ်ပှၤတကဲးနီၤ ခုမးနီၤ, ဒီပုၢ်ဝဲၢ်နီၤ အဝဲဒီးပမိၢ်ဂံၢ်သၣ်ဘဲထီၣ်လံနီၤ ခုမးနီၤ, ပကတီလီၤလီၤ ဒီပုၢ်ဝဲၢ်နီၤ, ကတီလီၤဘျဲးအီၣ်ဘၣ်တကိး ဒီပုၢ်ဝဲၢ်နီၤ, မုၢ်ကီၢ်တၢ်ခံးတွံၢ် ဒီပုၢ်ဝဲၢ်, အဝဲဒီးတၢ်ဆၢကတီၢ်ပခါခါဒီးပကသိးလီၤဆိလၢပဒိၣ်ခိၣ်သၣ်နီၤ ခုမးနီၤ, ပကသိးလီၤပဒိၣ်ခိၣ်သၣ် ဒီပုၢ်ဝဲၢ်, ပဟဲပှ့ၤအီၤဒီးပဲတဘိဒီပုၢ်ဝဲၢ်, ပဟဲပှ့ၤအီၤဒီးပဲတဘိနီၤ ခုမးနီၤ ပကမၤလီၤဃုလီၤ ဒီပုၢ်ဝဲၢ်, ပမၤဃုဝဲမ့ၢ်ယၤ, ပကမၤဒီးပသၢသၣ်ဝါ ဒီပုၢ်ဝဲၢ်နီၤ, ပသၢဝါပသၢဂီၤနီၤ ခုမးနီၤ, တၢ်တခါဒီးပကမၤလၢမိၢ်ဂ့ၢ်ကမူၣ် ဒီပုၢ်ဝဲၢ်, ဟဲကၠီဒီးမိၢ်ဂ့ၢ်ကမူၣ်တကဲး, မ့မ့ၢ်လၢခုၣ်မ့ၢ်ကြ့ၤ ပကမၤလၢမိၢ်ဂ့ၢ်စံတိနီၤ ခုမးနီၤ လၢခုၣ်မ့ၢ်ကြ့ၤဘဲလီၤသံ, ဘၣ်မၤဘျဲးလီၤမိၢ်ဂ့ၢ်သးလီၤ ဒီပုၢ်ဝဲၢ်, မိၢ်ဂ့ၢ်သးတၢ်ကျီန့ၣ်ဘၣ်ဆၢတိၢ်ဒီးသးဘ့ၣ်နီၤ, ပကကရံဘျဲးလၢကျီဘိလီၤနီၤ, ဘၣ်ကန့ၣ်, ဘၣ်, ဘၣ်လၢစ့လီၤနီၤ, မ့ၢ်အံသၣ်တၢ်ဖီၣ်ဆၢနီၤ, အံသၣ်တၢ်ဖီၣ်ဆၢဒီး, တမိၣ်သးလၢနမၤဒီးပဲဒီးတလိၣ်အံသၣ်ဘၣ်, လိၣ်ဝဲ, အဘျါဝဲန့ၣ်လီၤ, ကန့ၣ်ဟီ, တၢ်ဖီၣ်ဆၢဒ်လီၤ, တနံၤဒီးပဟဲတဲတၢ်လၢပကျိာ်နီၤ ဒီပုၢ်ဝဲၢ် မိၢ်ဂ့ၢ်ကျိာ်, မိၢ်ဂ့ၢ်ဒီးခါခါဒီးတဘၣ်ဒံးဘၣ် ခုမိၢ်လၢကၠီလီၤနီၤ မိၢ်ဂ့ၢ်ဒီးခါခါဒီးတဘၣ်ဒံးဘၣ် ဒီပုၢ်ဝဲၢ်, ပတၢ်တသၣ်ဒံးဘၣ်နီၤ, မ့မ့ၢ်လၢပတံၤဒဲးဒီးသၣ်လံ, ပတံၤဒဲးဒီးသၣ်ဝဲ ပလဲၤအီၣ်တၢ်ကိးဝီဒဲးဒီး ပတံၤဒဲးဒီးပလဲၤထီၣ်သ့ဘၣ် ဒီပုၢ်ဝဲၢ် ထံဒိၣ်ကလၢာ်, ထံဒိၣ်, ထံခံပလဲၤထီၣ်သ့ဘၣ် ဒီပုၢ်ဝဲၢ်, တၢ်ပာ်န့ၣ်ဒုး, ကဲပဖၢလီၤမိၢ်ဂ့ၢ်သၣ်ဝံၤလံ ဒီပုၢ်ဝဲၢ်, ပကမၤလီၤအံသၣ်စဲးနီၤ ခုမိၢ်နီၤ, ဘၣ်ဒံးဧါ ဘၣ်နီၤ ခုဘၣ်, တၢ်ဖီၣ်ဆၢနီၤ, တၢ်ဖီၣ်ဆၢပၢလီၤမ့ၢ်အါဟီ, ဘၣ်ဒံးက့လီၤ, ပှၤတမၤအီၣ်ကယၤပှၤခိၣ်လ့ၤလၢလီၤ, ခိၣ်လ့ၤသ့ၣ်မၤအဲၣ်ဒီး မၤအဲၣ်ဒိၣ်ကိးမုၢ်နံၤဒဲးဒီး, အဲၣ်န့ၣ်အဲၣ်လီၤတံၢ်လံ အဝဲသ့ၣ်အဲၣ်နၤဒိၣ်က့လီၤ, ဒိၣ်ကိးမုၢ်နံၤက့လီၤ ဝံၤဒ်မ့ၢ်ဧါ, ထံကျး, ကတဲအီၤလၢမိၢ်တိၢ်နီၢ်ခုဘၣ်, ဘၣ်သးအီၣ်မံၤလံ, ဟဲပျံၤ, ဝံၤတၢ်ဖးညါ, ပှၤအိၣ်လၢပှၢ်ပူၤကနီၣ်ဝံၤမး, ဝံၤလီၤတံၢ်လီၤဝဲ, လၢဖုမိၢ်, လၢမူပှၢ်ပၢ်တၢ်ဖီမံၤဘီယၤ, ဘၣ်နီၤ, တံၢ်ဒီး, လိၣ်တၢ်ဆံၣ်ယၤ, ပှၤနၤန့ၣ်, ယဆိကမိၣ်တလိၣ်တၢ်ဆံၣ်ဘၣ်ယဲဒၣ်, နာ်က့ဒီးတၢ်ဆံၣ်အိၣ်မး ပၢ်ဒီးတၢ်ကွံသး, ယကရံဘျဲးလိာ်ဖဲလီၤနီၤ, ကဲယၤ, လိၣ်မၤသံအထံဘၣ် အထံတအိၣ်ဒီးဖုမိၢ် ကဲ မုၢ်ကီၢ် လဲၤမၤန့ၢ် ကျိာ်တၢ်ဘ့ၣ်နီၣ် မၤန့ၢ်ဆၢတိၢ်ဒီးပှဲၤ, လၢခံဘျီဒီးနီၣ်, မ့ၢ်ဟဲဘၣ်လၢခံဘျီကျိာ်န့ၢ်ဆၢတိၢ်ဖျၢၣ်, မၤဘျဲးပမိၢ်သၣ်ဒ်, ကဲ ဒီပုၢ်ဝဲၢ်ပမိၢ်သၣ်ဘျဲးလံနီၣ်, ဘျဲးဖဲဘၣ်လီၤနီၣ်, ပကမၤလီၤခုၣ်မ့ၢ်ကရ့ၣ်လီၤခုမိၢ်နီၣ်, ခုၣ်မ့ၢ်ကရ့ၣ်ဒီးပတမၤဘျဲးဘၣ်ဒီပုၢ်ဝဲၢ်, မၤဘျဲးဒိၣ်ဒိၣ်ဆံးဆံးကဲလဲၣ်ခုမိၢ်နီၣ် ဝံၤဒီပုၢ်ဝဲၢ်, ဘျၢထီၣ်မ့ၢ်ဘၣ်တီၤဂၤဒ်န့ၣ်အါလီၤဝဲ, မၤဒီးပသၢသၣ်စဲးဒီပုၢ်ဝဲၢ်, ပဘၣ်တကိးနီၣ်, မ့ၢ်ကြ့ၤဝ့ၢ်မွဲသံသိဒုးဝံၣ်လီၤတ့ၢ်လံ ဒီပုၢ်ဒီဝဲၢ်. ခီဒီးပဘၣ်ဆိၣ်ဂ့ၤဂ့ၤမး ခါတၢ်ကပီၤထီၣ်ဒီး မုၢ်ကီးထံၣ်ဒီးတၢ်ခံးတဝံးလီၤ ဒီပုၢ်ဝဲၢ်, ခဲဒီးမူခိၣ်စူၤဖးဒိၣ်လီၤ ဒီပုၢ်ဝဲၢ်. စူၤဒီနံၤလဲၣ်. စူၤဒီနံၤတနံၤညါ, စူၤဒီနံၤစူၤဖးဒိၣ်လဲၣ် လူၤနီၢ်ခုမိၢ်နီၤ. မၤလီၤပသၢဂီၤပသၢဝါနီၢ်ခုမိၢ်နီၤ. ခီမ့ၢ်ဒီးကဝံၣ်လီၤ ဒီပုၢ်ဝဲၢ်. ကဲ ပကဖၢလီၤအံသၣ်နီၢ်ခုမိၢ်နီၤ. ဘၣ်နီၤ, တၢ်ဖီဆၢကဲးနီၤ. ဘၣ်. ဒ်ဒီပုၢ်ဝဲၢ်ကမၤလီၤဒီး သးသွံသၣ်, ဘ့ၣ်လီၤသးသွံသၣ်ကဲးနီၤ. တၢ်ဆံၣ်ဂၤဂၤတအိၣ်ဒီး မ့ၢ်ကဆံးဧါ ခုမိၢ်. ဆံးလံနီၢ်ခုဘၣ်. ဘၣ်ဒံးဧါ. ကွၢ်ပျးဝဲသးသွံသၣ်ခါမဲာ် သၣ်ဘီၣ်မးသၣ်ပှၢ်လဲၣ်နီၢ်ခုမိၢ်. ကွၢ်လီၤဒီး ဝံၣ်မး. ယအဲၣ်ဒိးအီၣ်မံၤလံ. ယအဲၣ်ဒိးအီၣ်မံၤဒံး. လီၤဘဲတကဲ. သးသွံသၣ်အံၤတဲ လီၤပျံၤကျါ ဒီပုၢ်ဝဲၢ်. ဝံၣ်ဝံၣ်လီၤနီၢ်ခုမိၢ်သိနီၤကဲး. သိမုၢ်ဟဲဝံၣ်သိမုၢ်. ဘၣ်ဒံး. မံလံဝဲဒီပုၢ်ဝဲၢ်, သုမ့ၢ်ကြ့ၤဒုး တမိၢ်ကသၣ်ဒၣ်မံဘၣ်လံမး. ပကမၤကိၢ်ထီၣ်ကဲးနီၤ. ဘျီပအီၣ်ဘၣ်တကိးဃီဒီပုၢ်ဝဲၢ်လီၤ ပကခွဲးသွံထီၣ်တၢ်ဒိးကဲး. ခွဲးသွံထီၣ်နီၢ်ယိၤဖးဒိး. ခွဲးသွံထီၣ်နီၢ်ယိၤဖးဒိး ဘျီအီၣ်ဘၣ်တကိးဃီ. ဝဲဒီးဝံၣ်လီၤပျံၤကျါဒီပုၢ်ဝဲၢ်, တၢ်ဆၢကတီၢ်ခွဲးသွံထီၣ်ဒီး ဘၣ်မၤဆိသးသွံက့လီၤ. နီၢ်ခုမိၢ်နကမၤတကဲညါ. ယမၤဘၣ်ယဲ. မ့ၢ်တဃံဘျီ ယအီၣ်တၢ်ဒိးတန့ၢ်ဘၣ်. ဘၣ်လိၤန့ၣ်နီၤ. ဒီပုၢ်ဝဲၢ်, လၢဒဲကန့ၣ်, သးသွံသၣ်န့ၣ် ဝံၣ်တၢ်ဒုး, လိၣ်လၢလီၤဘဲယဟါသ့ၣ်ညါဘၣ်ဒီပုၢ်ဝဲၢ်. ဝံၣ်လီၤတ့ၢ်. ပှၤဘၣ်ဟဲသူတဖိ, တခိးလီၤသးကဝဲလံ. ပှၤ, ဒီပုၢ်ဝဲၢ်ဧၢ, ဝံၣ်တဖျၢၣ်လီၤဝဲ, လီၤတံၢ်ကျါ, ဝံၣ်မးဒီပုၢ်ဝဲၢ်, ဒီး ယအီၣ်တၢ်ဒိးန့ၢ်လၢၤဘၣ်. ဘၣ်အီၣ်မဲာ်တပၤဘၣ်ပာ်ကၠီတပၤယါ, တၢ်မံၤန့ၣ်, ဝံၣ်မး တၢ်သွံတၢ်ဖှီၣ်တၢ်ဆၢ, တၢ်ဆၢတပှၢ်, ဝံၣ်မးနီၢ်ခုမိၢ်. ဝံၣ်တပှၢ်လီၤ. ဒီပုၢ်ဝဲၢ် မူခိၣ်စူၤတဆံးဘၣ်ဝဲ မ့ၢ်ပက့ၤခီထံကန့ၢ်ဧါ, ဆိကမိၣ်ဒ်န့ၣ်ဒီပုၢ်ဝဲၢ်နီၤ, န့ၣ်, ပှၤလီၤသးကဘျါဘျါ, တဂၤကစၢ်ခီလီၤ. ဝံၣ်မးဒီပုၢ်ဝဲၢ်, ဝံၣ်တပှၢ်, ကဲ ဒီပုၢ်ဝဲၢ် ကတၢ်လီၢ်ခံဒီးလံ ဒီပုၢ်ဝဲၢ်, ဒီးခုမိၢ်နီၤ, သုမ့ၢ်က့ၤဒ်မံလီၤတ့ၢ်လံ ဒီပုၢ်ဝဲၢ်တဘျီညါဒုး, လါတီၤတၢ်တီၤတၢ်လံ ဒီပုၢ်ဝဲၢ်ဧၢ, အီၣ်ဘၣ်တကိးနၤဝဲဒုး, မံလဲၣ်နီၢ်ကဘၣ်ကၠီလီၤ, ထံပအိၣ်လံဒီးနီၤ ကိးယမနီၤ, ပှၤဒီပုၢ်ဝဲၢ်အီၣ်ဘၣ်တကိးနၤ ပကဒိကဒါလၢပ နီၢ်ယိၤခါဒီးလီၤ ဒီပုၢ်ဝဲၢ်ဝဲ, အီၣ်ဘၣ်တကိးနီၤ, အဝဲဒုးဆိကမိၣ်တကဝံၣ်လီၤတ့ၢ်လီၤ ဒီပုၢ်ဝဲၢ်, ကွၢ်ဒီးမူခိၣ်စူၤဖးဒိၣ်လဲၤလိၤလီၤ ဒီပုၢ်ဝဲၢ်ဧၢ, ခီထံကန့ၢ်ဒုး ပကဘိတသိတကဲးနီၤ ခုမိၢ်နီၤ, ဘိတသိတကဲးနီၤ, ဘၣ်နီၤ, ခွဲးသွံအီၤထံဒီပုၢ်ဝဲၢ်, ခွဲးသွံအီၤဘျီအီၣ်ဘၣ်တကိးနီၤ ဒီပုၢ်ဝဲၢ် ဝဲဒုးဝံၣ်ဝံၣ်လီၤ, ဆိကမိၣ်ဒုးနီၤ, ဝဲဒုးဒိၣ်ခိၣ်သၣ်သိးနီၤ ဒီပုၢ်ဝဲၢ်နီၤ, ဒိၣ်ခိၣ်သၣ်သိး, ပမၤတပဲမး ပဟဲပှဲၤလိာ်လၢကျဲနီၤ, အဝဲဒၣ်ပခုၣ်မ့ၢ်ကရ့ၣ်ဝ့ၢ်နီၤ, ဘၣ်ဒီးကဲလၢ ပနီၢ်ယိၤခါဒီးခွဲးသွံလီၤတၢ်တၢ်လီၤမး, အီၣ်ဘၣ်တကိး ဒီပုၢ်ဒီဝဲၢ်, မ့ၢ်လၢဒဲးဖိကၠီ, မူခိၣ်စူၤဖးဒိၣ်ဒီပုၢ်ဝဲၢ်ဒီး, ဒီပုၢ်ဝဲၢ်ဧၢ, စ့ၢ်ကီးကးထံၣ်ဒုး ထံနၢ်ကွၢ်ကၠီဒုးထီၣ်ကြီတက့ၢ်, က့ၤတန့ၢ်ဘၣ်တ့မးနီၤ, ဝဲပတၢ်အဲၣ်ဒုး ထံနၢ်ကွၢ်ကၠီဒုးကွၢ်ကၠီနၤသ့ၣ်အဘိတကဲးဒံးတၢ်လီၢ်, နမ့ၢ်ဘၣ်က့ၤခီထံဖးဒိၣ်ဒုးတီ ၤ, တီၤလဲၣ် လီၤ, တီၤန့ၣ်လီၤ. မ့မ့ၢ်လၢပမ့ၢ်လဲၤထီၣ်လၢထံခံဒုတသ့ဘၣ်, ဘၣ်ခိးထံနီၢ်ဒိၣ်ကတၢၢ်တၢၢ်ယၤ, တမ့ၢ်လၢဘၣ်ခိးတဲာ်ယၤန့ၣ်ဘၣ်မး, ဘၣ်လဲၤကျဲလိၤလိၤလီၤ ကျဲအိၣ်ထံကျိဘိလီၤဝဲန့ၣ် လဲၤသ့ဘၣ်. ဒီးခီညါဒီး ပဟဲဟးဂီၤပဒီပုၢ်ဝဲၢ် ဟဲဃုတၢ်ဒိးတၢ်လၣ်လၢ ပကွံကျိာ် ပမိၢ်ဂံၢ်ကျိာ်လီၤမးနီၤ. လၢခံလၢလာ်လၢမူခိၣ်မ့ၢ်ယီၤလီၤ ပကလဲၤဃုပဒီပုၢ်ဝဲၢ်လၢယုၢ် ကမုာ်နၤဝဲန့ၣ်, ကမုာ်နီၤ. ပလဲၤဃုဘၣ်တကိးဒီးဒီပုၢ်ဝဲၢ်, ကွၢ်ကွၢ်နီၤ တတီၤညါဒီး ပကဟးမၤဆိပာ်စဲးလၢဘူးလီၤဒီပုၢ်ဝဲၢ်. အီၣ်ဘၣ်တကိးနီၤ ပျၢ်ဖိလီၤဒီး, ပျၢ်ဖိဒီး တၢ်နီၣ်ယိၤခါဒီးမံလီၤဒီပုၢ်ဝဲၢ်. ကဲ ဒီပုၢ်ဝဲၢ် ကကါဒီး ပနီၣ်ယိၤခါဒီးဘဲလံနီၤ, ကတီၤလီၤလီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဝဲဒီး, ကိးဖးညါ နီၣ်ယိၤခါဒီးခၢၣ်သွံဒီပုၢ်ဝဲၢ်. ခၢၣ်သွံဝဲဒၣ်ထံယဲ ဒီပုၢ်ဝဲၢ် အထံလီၤဒုးအီၣ်ဝံၤမး ယဲ, ကဲ မ့ၢ်ဒ်လဲၣ်သိးလဲၣ်နီၤ ဒိခိၣ်သၣ်သိးနီၤ, ဒိခိၣ်သၣ်သိး ဒီပုၢ်ဝဲၢ် ဒိခိၣ်သၣ်သိးဘျီဒီး ခုမ့ၢ်ကရ့ၣ်ဝ့ၤနီၤ, ခုမ့ၢ်ကရ့ၣ်ဂ့ၤ ခုမ့ၢ်ကရ့ၣ်ဖီက့ၤနီၤ, ဒီးကယီလၢ် ဒီပုၢ်ဝဲၢ် ဆိကမိၣ်ဒုးကဝ့ၤလီၤ ပတနံၤညါဒုးနီၤ, အဘၣ်တကိး ဒီပုၢ်ဝဲၢ်, ဘျီပကဘျၢလီၤ ဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ, တနံၤညါဒုး ကၠီဒါကျီကျီရးမး ဒီပုၢ်ဝဲၢ်, ကျီဘီတနီၤ ကျီဝါတနီၤနီၤ, နီၢ်ကျီဘီနီၢ်ကျီဝါ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ကဘျၢဆိလီၤဒ်နီၤ. ကဲ ဒီပုၢ်ဝဲၢ်နီၤ ခါခါဒုး ပတ့အီၣ်တၢ်ဝံၤလံနီၤ ဒီပုၢ်ဝဲၢ် ခါခါဒုး တၢ်ဆံးရးမးနီၤ, တၢ်ဆံးလီၤဒီးလံ ဒီပုၢ်ဝဲၢ်, ဒီးပတ့အီၣ်တၢ်ဝံၤလံ ဒီပုၢ်ဝဲၢ်နီၤ အဝဲဒၣ်နီၣ်ယိၤခါဒီး, နီၣ်ယိၤခါဒီးခွဲသွံ, ဘျီဒုးဒီးအကဲ ခုမ့ၢ်ကရ့ၣ်ဝ့ၤနီၤ ဒီပုၢ်ဝဲၢ်, ဘျီဒုးဒီးအကဲ ဒိခိၣ်သၣ်သိးနီၤ, ဘျီဒုးဒီးအကဲကယီလၢ် ကယီလၢ်တကျီး, ကယီလၢ်တကျီး ပာ်ထီၣ်ကြီလၢၤဘၣ် ဒီပုၢ်ဝဲၢ်, အဝဲဒၣ်တၢ်ဆံးဒိၣ်မး ဒီပုၢ်ဝဲၢ်, လၢပက့ၤလၢကျဲဒီး ပကဘၣ်ဆိကမိၣ်ဒံးနီၤ ဃုမိၢ်နီၤ, ကဘၣ်က့ၤကလဲၣ်နီၤ ဃုမိၢ်နီၤ, ဖီထံကန့ၢ်ဧါ လၢတဲ, န့ၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, အီၣ်ဘၣ်တကိးလၢတၢ်တိာ်ကျဲ တၢ်ဆံးရးမး ဒီပုၢ်ဝဲၢ်, တၢ်ဆံးယါဒုး ဘၣ်တဲဒီပုၢ်ဝဲၢ် ကွၢ်မဲာ်တၢ်ဖျါအါဘၣ်နီၤ, ဖဲဒုးတအါနၣ်ရံၣ်ဒုးကဲဘၣ် ဒီပုၢ်ဝဲၢ် 4 နၣ်ရံၣ်ယါန့ၣ်လီၤနီၤ, တၢ်ဆံးဒိၣ်, မူခိၣ်စူၤဒိၣ် ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ် ဆိကမိၣ်ဒီး ကဝံၣ်လီၤတ့ၢ်လီၤ, ခုမ့ၢ်ကရ့ၣ်ဂ့ၤနီၤ ဒီပုၢ်ဝဲၢ်, အီၣ်ဘၣ်တကိး ဒီပုၢ်ဝဲၢ် ဝံၣ်မး, ဝံၣ်မး, အပၢ်တၢ်ဖီကနၢမူပှၢ်, မူခိၣ်စူၤတဆံးဘၣ် ဒီပုၢ်ဝဲၢ်, က့ၤခီထံတပှၢ်တဃဲၤလီၤဝဲဒုး, လိၣ်ဘၣ်, လိၣ်ဘၣ်ငီၤ မၤမ့ၢ်တဲလိၣ်ဘၣ်န့ၣ် လိၣ်ဘၣ်လီၤ ဒီပုၢ်ဝဲၢ်, တၢ်လၢမၤန့ၣ် ကဲဒ်သိးသရၣ်လီၤ, အဝဲမ့ၢ်တဲလီၤန့ၣ် ဘၣ်ခဲလၢာ်လီၤမး, ဝံၣ်မးကမိၣ်နီၤ. ဒိခိၣ်သၣ်သိးနီၤ ဒီပုၢ်ဝဲၢ်, ပှၤဒုးအဝဲဖျါကခံတကဲးနီၤ ဒီပုၢ်ဝဲၢ် ဝံသးစူၤလီၤနီၤ, မူခိၣ်စူၤဒိၣ်ကလဲာ်, မူခိၣ်စူၤလီၤဒီး ကဲဒ်သိး မူခိၣ်ဖျါဒ်သိးခံဂၤလဲၣ် ဒီပုၢ်ဝဲၢ်. ပတဲဝဲဒၣ်မုၢ်ကီးဝဲ ဟဲကပီၤဟီန့ၢ်ပှၤထံၣ်နီၤ ကမ့ၢ်နီၤ. ပှၤဝံၣ်မး ဒီပုၢ်ဝဲၢ်, နီၢ်ခါဒီးဒုး အတကပၢၤလၢၤဘၣ်နီၤ ကမ့ၢ်နီၤ, ဝံၣ်မးဒီပုၢ်ဝဲၢ်. ဝံၣ်လီၤတ့ၢ်ကျးလီၤ ဒီပုၢ်ဝဲၢ်, ကဘၣ်တကိး. တၢ်တနံၤညါဒီး တၢ်ဖိကူဖိကါပၢ်နီတမံၤဘၣ်နီၤ ကမ့ၢ်နီၤ, ဒ့ဖိညါဖိဟံၣ်ဖိဃဲဖိပၢ်ဘၣ် ဒီပုၢ်ဝဲၢ်, ဘၣ်တၢ်ဒိးတၢ်လၣ်လီၤဝဲ. ဝံၣ်လီၤတ့ၢ်လီၤ ဒီပုၢ်ဝဲၢ်. တနံၤညါဒုး မူခိၣ်ကြၢးမးကြၢးလီၤ ကမ့ၢ်နီၤ, ဒီနံၤလီၤဝဲ, ဆိကမိၣ်ကန့ၣ်ယၤ. သုမ့ၢ်တဝံၣ်တိမး ဒီပုၢ်ဝဲၢ်, အဝဲဒၣ်ဒိၣ်ခိၣ်သၣ်လဲၤတိၤဒ့ဝံၣ်တိမး, နယိၤခါဒီးဒ့ဝံၣ်တိမး, ဝံၣ်တိလဲၤလဲၤလီၤ ကမ့ၢ်နီၤ. ဝံၣ်တၢ် ဒီးယခါဒီးခါဆၢခါဆၢဒီပုၢ်ဝဲၢ်, အထံဝံၣ်မး, မ့ၢ်တမၤဒီး, ယခါဒီးထံဒီးအီၣ်တၢ်တဘှံးဘၣ်ဒီး, နီၢ်လၢမိၢ်နီၤ, မ့ၢ်ယဒီးတဝံၣ်မးမ့ၢ်, အထံတဝံၣ်ဝါဘၣ်နီၤ, ဝံၣ်ဧါ, ခါဆၢခါဆၢဝံၣ်တဘှါဒီပုၢ်ဝဲၢ်, ဝံၣ်လီၤသ့ကျါ ဒီးပဒဲဖျၢၣ်ဒီးအဝဲခီၣ်ပၢၢ်စဲးမးနီၤ, ဝဲတၢ်ဖျါက့ၤဒိၣ်စဲး, ဝဲဖဲမ့ၢ်နုာ်ဒီး, နုာ်ခိၣ်ကျါလီၤနးကလၢ ဂ့ၢ်ပှၤဒီပုၢ်ဝဲၢ်, မ့ၢ်အိၣ်ဆိးခုၣ်ဧါ, အဘၣ်တကိးနီၤဒီပုၢ်ဝဲၢ်, မ့မ့ၢ်ကလဲၤဝ့ၤဝံၣ်မး, ဘၣ်ဒီးဖီကနၢမူတပှၢ်ခုမးနီၤ, ဝံၣ်တပှၢ်နီၤ, မ့မ့ၢ်ကလဲၤဒီးဝံၣ်ဝံၣ်ဒိၣ်ခိၣ်သၣ်ဒီးဝံၣ်ဝံၣ်ဒီးဒီပုၢ်ဝဲၢ်, နအိၣ်လၢဒဲယၤနီၤဝံၣ်တပှၢ်, နယိၤခါဒီးဒီးဝံၣ်ပှၢ် ပကဟဲထီၣ်ဟးဂီၤဒီးပဒီပုၢ်ဝဲၢ်လၢတကွံကျိာ် လၢမိၢ်ဂ့ၤကျိာ်လၢထဲကျိာ်အဝဲဒၣ်, ပမိၢ်ဂ့ၤသၣ်မ့ၢ်သၣ်ဘျီနီၤ ကမိၢ်နီၤ. ပဟဲတၢတၢဘျီဒီးဘၣ်ဖဲဂဲၤလီၤဘၣ်နီၤ, တၢ်တဘီညါဒီးဖးဒိၣ်လံဒီပုၢ်ဝဲၢ်. ဝံၣ်လီၤတံၢ်ဒီပုၢ်ဝဲၢ်. မ့မ့ၢ်ဒိၣ်ခိၣ်သၣ်ဒုဒီဒူၣ်, တၢ်ကးဒ်နီၤ, တၢ်စူၢ်ခါယါဘၣ်လီၤအါမး, မ့ၢ်ပက့ၤဝံၤအီၣ်ဘျုးဖျၢၣ်ယဲၢ်, လွံၢ်ဖျၢၣ်ဒီပုၢ်ဝဲၢ်, ဘၣ်ဒီးဒိၣ်ခိၣ်သၣ်ဒ်တိၢ်ဒီးလီၤတဲာ်လၢကျိာ်ပူၤဘျုးဖျၢၣ်ညါ, ယဝံၤလၢကးပူၤန့ၣ်, မ့ၢ်ယတိၢ်ခုဖျၢၣ်နွံဖျၢၣ်ညါ ပှၤမူခိၣ်မတူၢ်န့ၣ်ဒိၣ်ပဟးတသ့ဘၣ်. တသ့ဘၣ်. တၢ်တူၢ်ခါဟးယံၤဘူၣ်ဘၣ်နသ့ဘၣ်. ဘူၣ်ဘၣ်ယၤ, ဘူၣ်ပဟဲ, ဘူၣ်ဘၣ်ဟါ, မူခိၣ်စူၤနီၤ, မ့ၢ်တကးမၤသးကအီထီၣ်ထံထံနီၤ. တၢ်စူၤဒိၣ်ကဲ, ပထံဖိနၢ်ရၢ်တဘၣ်, အကးန့ၣ်မ့ၢ်ကီလဲလိာ်ထံဖိကလံ, မ့မ့ၢ်လၢ မ့ၢ်ပၢ်တမိၢ်တၢ်အုးနီၤ, တၢ်မိၢ်တၢ်အုးန့ၣ် နၢ်ဘူၣ်တပှၢ် ကျဲဒိၣ်ကဲလၢဝဲဒုး, မိၢ်တၢ်အုးန့ၣ် ကလုၢ်မ့ၢ်သီၣ်ထီၣ်န့ၣ်ကဲထီၣ်လဲၣ်, အါလဲၣ်ကဲထီၣ်လီၤနီၤ, တမ့ၢ်နီၤ, တၢ်မ့ၢ်လၢန့ၢ်တန့ၢ်ကန့ၣ်လီၤနီၤ, မ့ၢ်အိၣ်န့ၣ်အိၣ်လီၤတံၢ်နီၤ. တကဲပတံၤထွံၣ်နီၤ, တံၤထွံၣ်နီၤသ့ၣ်ပီၤကွံာ် ကွၢ်, တၢ်သွံၣ်တၢ်နၤသ့ၣ်န့ၣ်, မ့ၢ်သုမ့ၢ်ကလံၤဝံၤမး, တၢ်မ့ၢ်တၢ်ခံးဒိၣ်တစဲးဒီပုၢ်ဒီဝဲၢ်တညဲဝံၤသးကၠူလီၤ, ကွၢ်တၢ်ခံးဒိၣ်ဒီပုၢ်ဝဲၢ်, တမ့ၢ်လၢမုၢ်ဟါဒံးဘၣ်အံၤဝဲ, မုၢ်ဘၣ်လီၤ 4 နၣ်ရံၣ် ဖုမ့ၢ်နီၤ, တၢ်ခံးဘၣ်ဒိၣ် ပှၤဝံၣ်မးဒီပုၢ်ဝဲၢ်, ပှၤ, တၢ်သွံၣ်တၢ်အိၣ်လၢ, ကၠီမဒု, တက့ၢ်, နီၢ်သုတသီခါဒီးတလိၣ်မး, လိၣ်နၢ်ဘၣ်ခါပံသံ နီၢ်နီၢ်ယိၤခါဒီးဝံၤဒီး, အဲက့ၤလၢတၢ်သွံၣ်, ဘ့ၣ်တက့ၢ်တက့ၢ်ဟီဘၣ်, နီၢ်ယိၤခါဒီးခီညါ အဘိဒုးတဘီၣ်အါလၢၤဘၣ် ဒီပုၢ်ဒီဝဲၢ်, ဘၣ်လၢၤဘၣ်. ယမ့ၢ်အထီၣ်သီသီဘိးဘီနီၢ်က့ဘၣ်နီၤ, ကပၢလၢကၢၢ်. ဘိးဘီလၢၤဘၣ်, ဘိးဘီဘၣ်လၢန့ၣ် ကၠီဒါအံၤဝဲန့ၣ်, ကၠီဒါန့ၣ် အီၣ်တၢ်ဒိးပှၢ်လီၤန့ၢ်မါညါဘီလီၤ ဟံၣ်အတဝဲ, ဒုးမၤဟးဝဲအီၣ်တၢ်ဒိးဘီလီၤန့ၢ်ဝဲညါပှၢ်လီၤ, မ့ၢ်မးနီၤ. ဝံၤလီၤတ့ဝဲဒၣ်ကျါ, ဒီးကျီၣ်ကျီဝဲ, တၢ်အီၣ်တဝံၣ်ဘၣ်, လီၤတ့ဝဲဒၣ်ကျါဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်, တၢ်က့ၤဒုးဒိၣ်တကဲဒီပုၢ်ဝဲၢ် ဝံသးစူၤနီၤ, တၢ်န့ၣ်အကပီၤန့ၣ်လၢပှၤဒီးယၤတဘၣ်, မုၢ်ကီၢ်ကတ့ဝဲဒၣ်ကပီၤထီၣ်ပျၢ်နီၤ ကမိၣ်နီၤ, အပီၤကၠိဖိလဲၣ်နီၤ. ကတူၢ်ဒိၣ်မးဝဲဒီပုၢ်ဝဲၢ်, သုမ့ၢ်ကျိလီၤသီပြံဘၣ်. မ့မ့ၢ်လၢ ဒုးဘၣ်ထီၣ်ဒုး ဟးဃုအီၣ် ဘၣ်ခၣ်ဘၣ်လံဒီပုၢ်ဝဲၢ်, သုမ့ၢ်ကျိဘိသ့ၣ် ဘၣ်ခၣ်လဲၤလဲၤယဲလီၤ. မ့ၢ်တၢ်ယီၤခါဒီးဘၣ်ခၣ်ဒီဒူၣ်. ဒ်စ့ၢ်ကီးကးဒ်ဘၣ်ခၣ်အိၣ်လဲၣ်နီၤ, ဘၣ်ခၣ်ပဝဲနီၤကဒုး, ဝံၣ်မးဒီပုၢ်ဝဲၢ်, အမ့ၢ်လၢပှၢ်ပူၤဝံၣ်မး, ပှၢ်ပူၤ ပှၢ်ပူၤဘၣ်နီၢ်ကမိၢ်ဒီး, နီၢ်ကပၤဒီးအါလီၤဝံၣ်လၢနီၤ, နီၢ်ဖၠါလၢပှၢ်ပူၤတဝံၣ်ရၣ်ဒီပုၢ်ဝဲၢ်, နီၢ်ယခါဒီးပှၢ်မဲလဲၣ်ဒီပုၢ်ဝဲၢ်, အပှၢ်လံ. မ့ၢ်အိၣ်ဆူၣ်ဝဲဃီ ခုၣ်ဒီးမ့ၢ်က့ၤ, မ့ၢ်အိၣ်နၤခုၣ်ဒီးနၤမ့ၢ်ဟးဂီၤဘၣ် တဲဒိၣ်တၢ်ဂ့ၤနီၤ. ဒီပုၢ်ဝဲၢ်ဝံၣ်မးဒီပုၢ်ဝဲၢ်, အဘၣ်တကိး, နီၢ်ယခါဒီးခွဲးခုခါဝံၣ်ယၤ, နီၢ်ယခါဒီးန့ၣ် ယဖံသူၣ်ဝဲဒၣ်ဒီဒူၣ်ဒီပုၢ်ဝဲၢ်, ယမုၢ်ယနီၢ်သူၣ်ဝဲယနီၤ, အတဝံၣ် ဝံၣ်ဒိၣ်ဘၣ်ဆိကမိၣ်နီၤ, တဝံၣ်တိၢ်ဘၣ်နီၤ. ပှၤသူၣ်ဝဲကျါတဘိဘိဘိန့ၣ် ကဆါအီၤ, သူၣ်ဝဲသး, ယဲသးမးမး, အဝဲသး, တၢ်သးဖးဒိၣ် တဲနီၢ်ယိၤခါဒီး, ကဲတၢ်မ့ၢ်ယဲ, နီၢ်ယိၤခါဒီးပှၤပကျါတၢ်ဒိၣ်ကန့ၣ်မး. အတၢ်သီၣ်မ့ၢ်ထံဆူၣ်, ယမ့ၢ်ဟဲပှၤပူၤလၢကီးမ့ၢ်တၢ်ခံဒ်န့ၣ်လီၤ. တၢ်ဒိၣ်ဘၣ်ဘိးကံအီၤလၢ်လၢလီၤ. ဒီးဟဲ, မ့ၢ်, ကျီၢ်ကၢ်ကၢ်ဒူၣ်. ဝံၣ်မးဒီပုၢ်ဝဲၢ်, တၢ်မ့ၢ်တပီမ့ၢ်ဒီးတၢ်ခံးဒိၣ်ကဲနီၤ ကမနီၤ, တၢ်ကဒုးလၢ်, တၢ်လီၢ်ကဒုးနီၤ, တၢ်လီၢ်ကဒုး, ကွၢ်ဒီပုၢ်ဝဲၢ်ဝံၣ်မး, ဝံၣ်တပှၢ်လီၤနီၤ ကမနီၤ, ဝံၣ်တိၢ်နီၤ, ဘၣ်ဒီးဖီဒီးနမူဒီးတပှၢ်လီၤ, ဒီပုၢ်ဝဲၢ်ဧၢ အီၣ်ဘၣ်တကိး, နီၢ်ယိၤခါဒီး, နီၢ်ယိၤခါဒီးခါခါဒ်သိးတဘၣ်လၢအါဒီး ထံၣ်ဖးဝဲအါနီၤ, တၢ်ဘၣ်လၢပခါနီၤ, လၢဒ်လၢဖိဒ်ဘၣ်ဘၣ်မၤဂၤမ့ၢ်ဂၤမ့ၢ် မးဒီပုၢ်ဝဲၢ်. ဝံၣ်တိၢ်တပှၢ်, နီၢ်ယိၤခါဒီးဝံၣ်တပှၢ်. ပယီၤလၢနၢမူမး ဒီပုၢ်ဝဲၢ်. ဘၣ်တကိး. ကယီလၢသ့ၣ်သိးနီၤ မ့ၢ်ဆိဒီး မ့ၢ်သးဘျ့လီၤဒီပုၢ်ဝဲၢ်. တၢ်မ့ၢ်ဒ် မ့ၢ်ဝဲ ပှၤနီၣ်သ့ၣ်သိးကယီလၢဆူမ့ၢ်သးဘျ့ ယဲဒၣ် မ့ၢ်အီ သီခါသးဆူ မ့ၢ်သးလီၤဃာ်လၢဒ့ၣ်ဆူကဲး မ့ၢ်ဘၣ်လဲၣ်နီၤ. မ့ၢ်ဘၣ်. ဒီးပခွါဒီးဂ့ၤဘၣ်ကဲဒဲးဒီး မ့ၢ်လီၤ ကဲလိာ်ကွဲးလၢ်လၢ်ဘၣ်ထါ အဘၣ်မ့ၢ်လၢဒဲးပူၤကဒီပုၢ်ဝဲၢ်ဒီးတၢ်ခံးဘဲက ယမၤအိၣ်တၢ်လိၣ်ဘၣ်လၢမုၢ်ဆဲးကျိၤလီၤကဲး ယတၢ်လိၣ်မုၢ်ဆဲးဘၣ် တၢ်တူၢ်ဒိၣ်တၢ်လီၤ အလိၣ်လၢမုၢ်လီၤနီၢ်ဖုမးနီၤ မုၢ်န့ၣ်တဟဲလီၤဘၣ်မး တၢ်ကပီၤဟဲလီၤလိၤလၢမၤမး ယတၢ်န့ၢ်လၢတၢ်ကဲး တၢ်ခံးကဲးနီၤ ကးဆၢကးဘၣ်ဝဲပျုၢ်ဘၣ်မ့ၢ်တၢ်ကဲးန့ၣ် တၢ်မ့ၢ်ဝဲကဲး တၢ်န့ၣ်တၢ်လီၤ နဆိကမိၣ်လၢနဒိၣ်တၢ်ဂ့ၤနမၤယၤမ့ၢ်ဘၣ် အဲၣ်ဒိးပှဲၤအီၣ်ဘၣ်တကိးနီၤဝံၣ်မး တၢ်အီၣ် ကဲဒီပုၢ်ဝဲၢ်တဲဒၣ် ထံန့ၣ်ကဲ water မ့ၢ်ဧါ water နီၤ water ဟဲလီၤကပှၢ် တၢ်ခံးဒီး water ဟဲလီၤယၤဒီး မူခိၣ်စူၤဒိၣ်ဒီပုၢ်ဝဲၢ် မူခိၣ်စူၤဖးဒိၣ် မ့ၢ်တၢ်စူၤလီၤ အီၣ်မ့ၢ်တၢ်ခံးဒိၣ်ကဲးတနံၤညါ မ့ၢ်ဘၣ်ဒီးတဘၣ်ဒံးဘၣ်တၢ်ခံးဒီးသုဝဲလီၤ ပှၤခံးထွဲနီၤ တၢ်ခံးနာ်က့သ့ၣ်ဝံၣ်တပှၢ်ဒီပုၢ်ဝဲၢ် ဘၣ် တၢ်ကိၢ်ခါန့ၣ် တၢ်ကပီၤမီၢ်နီၤ တၢ်ကပီၤယၤသ့ၣ်ခါ တဘၣ်ဃးမုၢ်ဟါနီၤ ပှၤဝံၣ်တပှၢ် နီၢ်ယိၤခါဒီးထံဝံၣ်တပှၢ်ဒီပုၢ်ဝဲၢ် မ့ၢ်အိၣ်ဆူၣ်ဒၣ်ကွၢ်က့ၤယၤပျးဒီပုၢ်ဝဲၢ် ခုၣ်လဲၤလိာ် အမ့ၢ်တခုၣ်ဘၣ်ဒီးမ့ၢ်ကၠိအါယဲနီၤ အဲၣ်ဒိးမ့ၢ်အိၣ်ခုၣ်ယဲလီၤဒီပုၢ်ဝဲၢ် မုၢ်ကျါဒ်မ့ၢ်မုၢ်သ့ၣ်ဒီးမ့ၢ် ဝဲဒီး ပ့တဲပ့ဘီဘၣ်ကဒီး မ့ၢ်မီကၤတဘ့ၣ်လီၤဒီး မံန့ၢ်ဝဲလဲၣ် တၢ်ချံ ပမ့ၢ်သူမ့ၢ်သၣ်မ့ၢ်သၣ်ဒီး ပကဟဲအီၣ်ဝံၣ်ဒီပုၢ်ဝဲၢ်နံၤတဝီဒီး ဟဲဒဲးအီၣ်ဒီပုၢ်ဝဲၢ် ဒီးပျံၤကျးဒီးတၢ်ဒိးတၢ်လၢ ဒီးကဘၣ်ဒိးယဲ ဝဲဒီးကဘၣ်ဒိးယဲ လူၢ်ခ့ဒိးလူၢ်ခ့သၣ် ဒိးလူၢ်ခ့သၣ်ဒ်သူဒ်သၣ် ဒီး အကဲ ဆိကမိၣ်ဒီး ခီတုၤလၢမိၢ်ခ့သၣ်ဘၣ်ဘျီဒီး ဖုမ့ၢ်ကရံးဒီး အမ့ၢ်လီၤအုၣ်နၤသ့ၣ်အဂ့ၢ်ကအိၣ်တီဒံး အဂ့ၢ်န့ၣ်ဒ် ဒ်သိးပလဲၤအိၣ်တနံၣ်ဖဲဒံးခီၣ်ထံးလိၣ်န့ၣ် အမိၢ်ပှၢ်တအိၣ်န့ၣ် အိၣ်ကဲအဂ့ၢ်လီၤ. တၢ်ပဟဲအီၣ်နၤဒီး မၤလၢတုၤဝဲနီၤ မၤခံနီၤဒီးနီၤ ခုဘၣ်ခွါ ကဲဝဲဒ်န့ၣ်ခွါ နီၢ်န့ၣ်ပှၢ်ပူၤဒီးနီၢ်မ့ၢ်မ့ၢ်ဘၣ်ခုဝဲခုဘၣ် တၢ်လၢပျၢၤ ယဖးနီၤ လီၤဝဲ ထံဝံၣ်မး အပှၤ မ့ၢ်နီၢ်ယိၤခါဒီးဒ်အထံဝံၣ်ဒီးနမၤသီခါဒီးကဲး ခါဆၢ ခါဆၢ သီခါဒီးနသ့ခါဆၢယလီၤမၤသး မ့ၢ်တဲမ့ၢ်ယဝံၣ်ဆံးကဲးမးကမီၤနီၤ ကလီၤအံၣ်ယါမံၤဧါ, အံၣ်ယါမံၤနီၤ, ဝံၣ်ဝံၣ်လီၤယါ, အဝံၣ်မးနီၤ. ဝံၣ်မးဒီပုၢ်ဝဲၢ်, ပပှၢ်အ့ချ့တဒၢ, လၢဒီပုၢ်ဝဲၢ်, တၢ်ဘ့ၣ်ကယီလၢမ့ၢ်ညါနီၢ်ကဘၣ်, ဘၣ်ယလၢပှၢ်ဒိၣ်လဲၣ် မၤကယီလၢဘ့ၣ်, တၢ်ပှၢ်န့ၣ်မုၢ်ဘၣ်ညါဘၣ်, ဘၣ်ဃုာ်ဒီးတဂၤ, မ့ၢ်ဘၣ်နပညါလီၤဘၣ်, မ့ၢ်ကက့ၤကွၢ်ဝဲကဒိၣ်, တၢ်ကျီ ယကုဒီးတဂၤဒီး နမ့ၢ်ကဒါအိၣ်လၢ, မ့ၢ်, နကုကဘၣ်ဒံးအဂ့ၤနမ့ၢ်ယၤ, ဘၣ်လၢၤဘၣ်, ဒိၣ်ခိၣ်သၣ်လဲၤလီၤ, တၢ်ဒါက့ၤလၢကၠီဒီး, ယၤန့ၣ်နီၢ်ကီၢ်န့ၣ် ယမံၤလၢဂ့ၤလၢကၠီပျီမီမး, န့ၣ်မ့ၢ်, နီၢ်ကီၢ်န့ၣ်, ဂ့ၤလၢကၠီပျီမီန့ၣ်ယၤလီၤ နီၢ်ကီၢ်န့ၣ် မ့ၢ်တမၤလၢမ့ၢ်နီၢ်ကီၢ်ဘၣ်မးနီၤ မ့ၢ်ကဒါယါဘၣ်. ဂ့ၤဒီးကၠီပျီပျီန့ၣ် ဖိမုၣ်တဲဝဲဒ်လဲၣ်, ဖိမုၣ်တဲလၢ, ပၢ်ပၢ်လၢသံန့ၣ်နီၤ မုၢ်သးနံၤ ဝံၤမးဒီပုၢ်ဝဲၢ်, ပျီပျီပျီယဲပူၤဝါပျီ ဒီပုၢ်ဝဲၢ်, ဝံၤတပှၢ်လီၤနီၤ ယိၤခါဒီးလၢဒီးတဘ့ၣ်လီၤကီးဘၣ်အဝံၤမး, အဝဲဝံၤတပှၢ်လီၤ ဝံၤလီၤတ့ကျးဒီးဝဲ, နီၤယိၤခါဒီးဝံၤတပှၢ်, မ့ၢ်တၢ်စဲး, မ့ၢ်တၢ်စဲးဒီးဘၣ်မၤလၢာ်ဝဲလၢ, ဖုမ့ၢ်ကရံး အဝံၤဝံၤကးကးဒီပုၢ်ဝဲၢ်, ဝံၤမး, ဝံၤလီၤတ့ကျး, မ့ၢ်တၢ်ကွၢ်စး တၢ်ဆံးဒိၣ်တစဲးဒ်န့ၣ်ပအီၣ်ဒၣ်, တၢ်ဟဲကပီၤစဲး တၢ်ဟဲကပီၤစဲး, မ့မ့ၢ်မ့ၢ်ယၤသုမိၢ်, ဒုးဒိၣ်ဂ့ၤအီၣ်စဲး, တၢ်ဒီပုၢ်ဝဲၢ်န့ၣ် ကဘၣ်ဒိၣ်ထီၣ်ဂ့ၤအီၣ်စဲးနီၢ်ကီၢ်လီၤ. ဝံၤမးဒီပုၢ်ဝဲၢ်, အီၣ်မ့ၢ်ကဝံၤလီၤ တၢ်ကပီၤအီၣ်စဲးဒီပုၢ်ဝဲၢ်, ဒိၣ်ထီၣ်ဂ့ၤအီၣ်စဲးမး. ဝံၤတပှၢ်, ဝံၤလီၤတ့ကျးဒီးဝဲတနံၤညါ, တၢ်ကပီၤဟီဒီး, အီၣ်မ့ၢ်ဝံၤ, သ့ယနီၤ, ဘၣ်ဆိၣ်ဂ့ၤမးနီၤ, ဘၣ်ဆိၣ်ဂ့ၤမး, ဒီပုၢ်ဝဲၢ်နီၤ ဝဲမ့ၢ်ကၠီဒါဒ်မ့ၢ်သၢကျိးကျါနၤ, နီၢ်ယိၤခါဒီးတကျိးကျါနၤ, ခုမ့ၢ်ကရံးဂံၢ် ခုမ့ၢ်ကရံးဖီတကျိးကျါနၤ, ဒိၣ်ခိၣ်သၣ်သိးကျါနၤ, ကယီလၢတကျိးကျါနၤ, ကယီလၢကျိးဒ်မၤယါဝဲတဂၤလီၤဒီပုၢ်ဝဲၢ်, ဝဲအီၣ်ကယီလၢဆိဘျီမ့ၢ်တၢ်ဘျ့လီၤနီၤ, မ့မ့ၢ်လၢယၤဒုးအီၣ်ဒီးခါသၣ်ဆိဘျီဒုးမ့ၢ်တၢ်သွဲလီၤ, ငါကဲသွဲနၤသ့ၣ်ဂ့ၤလၢကၠီလီၤမး, ကဲဒီပုၢ်ဝဲၢ်နီၤ, လဲၤလိာ်ကွဲနီၤ, တနံၤညါဒုးပအီၣ်ဝံၤလံ သုမိၢ်နအီၣ်ဝံၤဧါ, ဒွဲတၢ်မုာ်ဧါ, တနံၤညါဒုးပဟဲဒၣ်ဒုးလၢဃ့မဲာ်ကျိဃ့မဲာ်ခံနီၤဒီပုၢ်ဝဲၢ်နီၤ, ဟးယံာ်ညါ, ဘၣ်က့ၤခီတထံနီၤ ဘၣ်က့ၤကွၢ်ဒံး, မူခိၣ်စူၤဒိၣ်ကဲဒုးဝဲကီဒံးဒၣ်ဒီပုၢ်ဝဲၢ်, ဟဲခီထံဒုးကဘၣ်က့ၤခီကလဲၤကလီၤဒုးဘၣ်ဆိကမိၣ်ကဲဒံးနီၤ, ကဆိကမိၣ်ဒံးမး, တဲလၢခီန့ၢ်ဘျီန့ၣ်လီၤဒီပုၢ်ဝဲၢ်, နညီန့ၣ် နမ့ၢ်ကဲတၢ်ဝါန့ၣ် နမ့ၢ်နာ်တမးန့ၣ်, အဝဲ, တၢ်ကဲလၢကဲကၠီန့ၣ်, ကဲထီၣ်လီၤမးနီၤ, ဆိကမိၣ်န့ၣ်, ပှၤ, အီၣ်ဘၣ်လၢဝၣ်ကဲက့ၤဒီး, ဝဲဒုးတနံၤညါဒုးဒီပုၢ်ဝဲၢ်နီၤ အီၣ်ဝံၤလံနီၤ, အီၣ်ဝံၤမးခုမးနီၤ, တနံၤညါဒုး, ပအီၣ်မ့ၤဒုးတၢ်ခံးဒိၣ်ကဲဒီပုၢ်ဝဲၢ် ပအီၣ်မ့ၤဝံၤလီၤပဒိၣ်တၢ်ဂ့ၤအီၣ်ကဲ, ကဲတနံၤညါဒုး ပကမၤကတၢၢ်ကဲဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကလဲၤကဆဲးတမူတကိးပှၤဒီး subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.